ပတအိၣ်မူဘၣ်, နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ ဟံးဃာ်ယစုပသး ယကစၢ် လဲၤယလဲၤတၢ်ဒီးနၤ, တသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဘျုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ်, နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ ဟံးဃာ်ယစုပသး ယွၤယကစၢ် လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဘျုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ, တသ့ဒီးယၤ ကအိၣ်အါမံၤဘၣ်ဆၣ်, တၢ်တသ့ဒီးနၤတအိၣ်ဘၣ်, လဲၤတၢ်ဒီးယၤ ယမုၢ်နံၤခါဆူညါ, ကမ့ၢ်တၢ်လၢပှဲၤ, ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤတသ့, ဒုးအိၣ်မူယၤကဲဘျုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ကတဲာ်ကတီၤဒီးဟ့ၣ်ကဒီးပှၤလၢ တၢ်မူအသါ, တၢ်ဂံၢ်တၢ်ဘါ, တၢ်ဆၢထၢၣ်တၢ်ခွဲးတၢ်ယာ် လၢပကအိၣ်လၢအဝဲဒၣ်အဂၢၢ်ပူၤ လၢတၢ်မုာ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. ဒီးပစံးဘျုးဘၣ် တနံၤညါအံၤ ယွၤအပှၤမုၣ်ကိးဂၤဒဲး လၢအသုးဘူးအသးဆူ ကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢအိၣ်လၢ Zoom အပူၤမ့ၢ်ဂ့ၤ, လၢ Facebook live stream အပူၤမ့ၢ်ဂ့ၤ, လၢ YouTube live အပူၤမ့ၢ်ဂ့ၤ, ဒီးဒီပုၢ်ဝဲၢ်မိၢ်ပၢ် ခိၣ်ပနၢ်သရၣ်သရၣ်မုၣ်ကိးဂၤဒဲး လၢအိၣ်လၢသရိာ်စိမိၤအပူၤအံၤသ့ၣ်တဖၣ် ခဲလၢာ် စံးဘျုးဘၣ်သုဝဲဒိၣ်မးန့ၣ်လီၤ. ဒီးတနံၤအံၤတၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကဟ့ၣ်တၢ်လၤကပီၤဒီး ပကစံးထီၣ်ပတြၢၤကစၢ်ယွၤ ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် လၢသးတဖျၢၣ်ဃီ ပကစံးသကိးအနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးလီၤ. ပဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတနံၤအံၤတၢ်လဲၤခီဖျိလၢတၢ်ဖံးတၢ်မၤ လၢတၢ်ကူၣ်ထီၣ်ဖးလီၤတၢ်ဆိကမိၣ်ခဲလၢာ်အပူၤန့ၣ်ဒီး, ကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်, တၢ်သူၣ်ခုသးခု, တၢ်သူၣ်မံသးမုာ်အလၢပှဲၤလဲၤခီဖျိလၢကစၢ်, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်အကလုၢ်ကထါတတီၤမ့ၢ်ဝံၤဒီး, ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတကတီၢ်နၣ်ရံၣ်န့ၣ်လီၤ. ယကသူၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ပာ်သုသးဒ်ကသ့ၣ်လၤလၢအတၢ်ကူၣ်တအိၣ်ဘၣ်အသိးန့ၣ်တဂ့ၤ. အကယၢကယဲမ့ၢ်နိၣ်ထါ, ဒီးနိၣ်ပျံၤလၢတြီတၢ်အဂီၢ်, လၢအတဟဲဘူးဘၣ်ဒီးနၤအဃိလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤလၢနဆိၣ်ဂ့ၤပှၤ, ပစံးဘျုးနၤလၢနသ့ၣ်ညါပှၤဒီတဂၤညါ, ပစံးဘျုးနၤလၢနမၤတၢ်ဂ့ၤလၢပှၤကိးဂၤဒဲးအဂီၢ်, ပစံးဘျုးနၤ လၢနဟ့ၣ်ဒံးပှၤ တၢ်ဆၢကတီၢ်, တၢ်ခွဲးတၢ်ယာ်, တၢ်မူအသါ, ဒီးတၢ်ဂံၢ်တၢ်ဘါသ့ၣ်တဖၣ် လၢတၢ်အိၣ်မူပူၤအဃိန့ၣ်လီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်တက့ၢ်. ပၢ်ဧၢ, တနံၤညါအံၤ ပကွဲမုာ်နၤလၢနကအိၣ်ဆိးဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, ကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူသီၣ်ထီၣ်သ့ၣ်တဖၣ် ဒီးဆိၣ်ဂ့ၤဘၣ်သရၣ်မုၣ်လၢက့ၤခီနီၢ်ကစၢ်အကလုၢ်ကထါန့ၣ် တၢ်ထုကဖၣ်သကွံာ်ကညးလၢကဘၣ်တၢ်ဆိၣ်ဂ့ၤဆိၣ်ဝါ ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ်, ဒီးဆိၣ်ဂ့ၤက့ၤတၢ်လၢအလိၣ်ဒီးအဝဲသ့ၣ်တဖၣ် ကိးမံၤဒဲးစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူသ့ၣ်တဖၣ် ကစၢ်ကစူးကါသူလၢ် လၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, တနံၤအံၤပတၢ်အိၣ်လၢကစၢ်အဂၢၢ်ပူၤအံၤဒီး ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ပကဘူၣ်ထီၣ်ဘါထီၣ်ယွၤ လၢတၢ်မ့ၢ်တၢ်တီနီၢ်နီၢ်အပူၤ ကစၢ်သိၣ်လိပှၤတက့ၢ်. ဒီးပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤန့ၣ်တက့ၢ်. တၢ်လၢကတြီဃာ်ပတၢ်ရ့ဒီးကစၢ်ယွၤခဲလၢာ် ကစၢ်ကနီၣ်ထီၣ်ဟီထီၣ်ကွံာ်, ဒီးကစၢ်ကမၤကဆှဲကဆှီ ပၢ်ဧၢ, ပၢၢ်ဒီးပၢၢ်က့ၤ ပသူၣ်ပသး ပတၢ်အိၣ်မူခဲလၢာ်, ထဲလၢခရံာ်မံၤအဃိ ပဃ့ဒီးပစံးဘျုးက့ၤကစၢ် ပကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤ, တနံၤအံၤပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 414, ထါသးဝံၣ်အသီ 414, လၢခရံာ်ဒီးတၢ်အိၣ်ဖှိၣ်အဂီၢ်, လၢခရံာ်ဒီးတၢ်အိၣ်ဖှိၣ်အဂီၢ် အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲးန့ၣ်လီၤ. ထါသးဝံၣ်အသီနီၣ်ဂံၢ် 414, လၢခရံာ်ဒီးတၢ်အိၣ်ဖှိၣ်အဂီၢ်. ဘျုးလီၤ. စံးဘျုးဘၣ်ဖံဖံ ဒီးစံးဘျုးဘၣ်ယွၤအပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ်န့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၢ် 33 အဆၢဖိ 16 တုၤလၢ 20 န့ၣ်လီၤ. ထါစံးထီၣ်ပတြၢၤ ယူၢ် 33 ဆၢဖိ 16 တုၤလၢ 20 န့ၣ်လီၤ. စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤအီၤလၢအသုးမုၢ်အါအဃိန့ၣ် တအိၣ်ဘၣ်နီတဂၤဘၣ်. ပှၤအဆူၣ်န့ၣ် တပူၤဖျဲးမးလၢအဂံၢ်ဆူၣ်အဘါဆူၣ်အဃိဘၣ်. ကသ့ၣ်န့ၣ် မ့ၢ်တၢ်ကလီကလီလၢတၢ်အုၣ်က့ၤခီၣ်က့ၤအဂီၢ်, ဒီးတမၤပူၤမၤဖျဲးဘၣ်တၢ်လၢအဂံၢ်ဆူၣ်အဘါဆူၣ်အဃိဘၣ်. ကွၢ်ကွၢ်, ယွၤအမဲာ်အိၣ်လၢပှၤလၢအပျံၤအီၤအလိၤ, လၢပှၤလၢအကွၢ်လၢ်အဘျုးအဖှိၣ်အကျဲတဖၣ်န့ၣ်အလိၤ, ဒ်သိးအကမၤပူၤမၤဖျဲးအသးလၢတၢ်သံ, ဒီးဒ်သိးအကဒုးမူဒံးအီၤလၢတၢ်သၣ်ဝံၤလီၤဒိအပူၤလီၤ. ပသးကွၢ်လၢ်ယွၤအကျဲလီၤ. အဝဲဒၣ်မ့ၢ်တၢ်မၤစၢၤပှၤ, ဒီးပကတီၤတဘ့ၣ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါ မ့ၢ်ဝဲဒၣ် ပဝဲၢ်မုၣ် သရၣ်မုၣ်မုၣ်ဒါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ် လၢတၢ်လီၢ်အယံၤလၢထံဂၤကီၢ်ဂၤသ့ၣ်တဖၣ်လၢ ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအတၢ်ဆိၣ်ဂ့ၤ ထူးတီၤဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပှၤ, ဒီးပစံးဘျုးကစၢ်ယွၤလၢ ကစၢ်ယွၤဒုးမၤဘၣ်ဒံးပှၤလၢအတၢ်ဖံးတၢ်မၤ, ပမ့ၢ်တမ့ၢ်တၢ်နီတမံၤသနာ်က့ဒီး ကစၢ်ယွၤန့ၣ်သူဒံးပှၤလၢအတၢ်ဖံးတၢ်မၤဒ်တၢ်ပီးတၢ်လီဖိတခါ, အဃိဒီး ယနီၢ်ကစၢ်ဒၣ်ဝဲ ယစံးဘျုးကစၢ်ယွၤဒိၣ်မးလီၤ. တမ့ၢ်လၢပဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဘၣ်, မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢကစၢ်ယွၤအကလုၢ်ကထါန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ပှၤလၢအသးပ့ၤနီၣ်တၢ်ဆူၣ်ဒိၣ်မး, အဃိသတးန့ၣ်ဒီး တဘျီတဘျီန့ၣ် မ့မ့ၢ်ကသူတပၢၢ်ဒီးပဘၣ်ဒိကိၢ်က့ၤအီၤ, အဃိသတးန့ၣ်လၢမုၢ်တဂီၤညါအံၤစ့ၢ်ကီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. ဒီးတၢ်ဂ့ၢ်ဖိလၢ ထီၣ်ဘၣ်ယၤလၢပကဘၣ်မၤလိအီၤ, ပကဒုးသ့ၣ်နီၣ်ထီၣ်က့ၤလိာ်ပသးလၢမုၢ်တဂီၤညါအံၤန့ၣ် ဘၣ်သ့ၣ်သ့ၣ်နီၣ် ကဘၣ်ထွဲဒီးတၢ်ဂ့ၢ်လၢအပူၤကွံာ်တနွံ မ့ၢ်ဒၣ်တၢ်လၢအလဲၤသဃဲၤလိာ်အသးစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် လံာ်စီဆှံတတီၤဒ်ပသရၣ်ပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲဒၣ်အသိး, ဒီးယအဲၣ်ဒိးဖးက့ၤအသီတဘျီ, စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤအီၤလၢအသုးမုၢ်အါအဃိန့ၣ် တအိၣ်ဘၣ်နီတဂၤဘၣ်. ပှၤအဆူၣ်န့ၣ် တပူၤဖျဲးဘၣ်လၢအဂံၢ်ဆူၣ်အဘါဆူၣ်အဃိဘၣ်. ကသ့ၣ်န့ၣ် မ့ၢ်တၢ်ကလီကလီလၢတၢ်အုၣ်က့ၤခီၣ်က့ၤအဂီၢ်, ဒီးတမၤပူၤမၤဖျဲးဘၣ်တၢ်အဂံၢ်ဆူၣ်ဘါဆူၣ်အဃိဘၣ်. ကွၢ်ကွၢ်, ယွၤအမဲာ်အိၣ်လၢပှၤလၢအပျံၤအီၤအလိၤ, လၢပှၤလၢအကွၢ်လၢ်အဘျုးအဖှိၣ်အကျဲတဖၣ်န့ၣ်အလိၤ, ဒ်သိးကမၤပူၤမၤဖျဲးအသးလၢတၢ်သံ, ဒီးဒ်သိးကဒုးမူဒံးအီၤလၢတၢ်သၣ်ဝံၤလီၤဒိအပူၤလီၤ. ပသးကွၢ်လၢ်ယွၤအကျဲလီၤ. အဝဲဒၣ်မ့ၢ်တၢ်မၤစၢၤပှၤဒီးပကတီၤတဘ့ၣ်န့ၣ်လီၤ. လၢလံာ်စီဆှံတတီၤအံၤအပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိ ပာ်ဖျါထီၣ်အသးဖဲန့ၣ် ပကထံၣ်ဘၣ်တၢ်ဂ့ၢ်ကအိၣ်ဝဲဒၣ်လွံၢ်မံၤန့ၣ်လီၤ. ဒီးအဃိသတးန့ၣ် တၢ်ဂ့ၢ်လၢပာ်လီၤအီၤန့ၣ် မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤပှၤသ့ မ့ၢ်ထဲယွၤတဂၤလီၤ. တၢ်အုၣ်က့ၤခီၣ်က့ၤပှၤသ့မ့ၢ်ထဲယွၤတဂၤလီၤ. ပမ့ၢ်တဲတၢ်အုၣ်က့ၤခီၣ်က့ၤန့ၣ် ပဝဲသ့ၣ်တဖၣ်ပသ့ၣ်နီၣ်က့ၤလၢ ပမၤလိတၢ်အဆၢကတီၢ်လီၤ. သရၣ်သံကွၢ်ပှၤလံ, ပမၤမ့ၢ်တဘၣ်န့ၣ် ပကဘၣ်တီၢ် မ့တမ့ၢ်ပကဘၣ်တၢ်တခါခါ တၢ်စံၣ်ညီၣ်တခါခါလီၤ. ဒီးဖဲန့ၣ်သရၣ်န့ၣ် တဲပှၤ တဲဝဲဒ်လဲၣ်န့ၣ် မ့ၢ်မတၤကအုၣ်က့ၤခီၣ်က့ၤပှၤလဲၣ်, မ့ၢ်မတၤကအုၣ်က့ၤခီၣ်က့ၤအဝဲလဲၣ်. လၢပသကိးတဂၤန့ၣ် ဆၢထၢၣ်ဒီးမၤဝဲမ့ၢ်ဘၣ်ဒီး ပပူၤဖျဲးကွံာ်, အခီပညီန့ၣ် ပတဲလၢ ဘၣ်ဃးဒီးတၢ်အုၣ်က့ၤခီၣ်က့ၤပှၤ, အခဲအံၤစ့ၢ်ကီး ပထံၣ်ဘၣ်လၢဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ် ပှၤလၢအအုၣ်က့ၤခီၣ်က့ၤပှၤလၢတၢ်အိၣ်မူ ခဲကိာ်တဃာ်, ခဲကိာ်တဃာ်မ့ၢ်ဂ့ၤ, အခဲအံၤမ့ၢ်ဂ့ၤနီၤ, ပှၤလၢအမၤပူၤဖျဲးပှၤ, ပှၤလၢအမၤစၢၤပှၤသ့, တၢ်အုၣ်က့ၤခီၣ်က့ၤပှၤသ့န့ၣ် မ့ၢ်ဒၣ်ထဲကစၢ်ယွၤတဂၤလီၤန့ၣ် ပဝဲဒၣ်သ့ၣ်တဖၣ် ပသ့ၣ်ညါပဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးပကထံၣ်ဘၣ်လၢ လံာ်စီဆှံအပူၤလၢလူၤကၣ် 12 အဆၢဖိ 16 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် တၢ်အဒိဖိလၢအမ့ၢ်တၢ်မ့ၢ်တၢ်တီ လၢအိၣ်ဖျါတ့ၢ်ဝဲဒီးပနၢ်ဟူအီၤတလီၢ်လီၢ်န့ၣ်လီၤ. တၢ်စံးဝဲဒၣ်လၢပှၤထူးပှၤတီၤအိၣ်ဝဲဒၣ်တဂၤန့ၣ်လီၤ. ပှၤထူးပှၤတီၤတဂၤန့ၣ် အဝဲမ့ၢ်ပှၤလၢအကဲဒိၣ်, ဘၣ်ဆၣ်သနာ်က့ဒီး အဝဲမ့ၢ်ပှၤလၢအပံာ်သံကီသံ, အဝဲဒၣ်မ့ၢ်ပှၤလၢတသးအိၣ်ဟ့ၣ်မၤစၢၤဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်ဘၣ်, တသးအိၣ်ဟ့ၣ်မၤဘူၣ်မၤတီၢ်တၢ်ဘၣ်. မ့မ့ၢ်တခီန့ၣ် အဝဲကျဲးစၢးမၤတၢ်ထဲလၢအဂီၢ်ဒၣ်ဝဲ, ဒီးတၢ်လၢအမၤန့ၢ်ဝဲသ့ၣ်တဖၣ်န့ၣ်ဒီး တၢ်ခဲလၢာ်န့ၣ် အဝဲဒၣ်ပာ်ဝဲဒၣ်လၢအဂီၢ်ဒၣ်ဝဲန့ၣ်လီၤ. အဝဲမၤန့ၢ်ဝဲဒၣ်တၢ်အီၣ်တၢ်အီအါမး, ဒီးဘုအိၣ်ဟုအိၣ်သ့ၣ်တဖၣ် တုၤဒၣ်လဲာ် အတၢ်ဖိတၢ်လံၤန့ၣ် ပာ်ဝဲဒၣ်တၢ်လီၢ်တတြီၢ်လၢၤဘၣ်. ဒီးဖဲန့ၣ်န့ၣ် အဝဲဆိကမိၣ်ထီၣ်ဝဲလီၤ. ယကဘၣ်ဘှီဒိၣ်ထီၣ်ယတၢ်လီၢ်တၢ်ကျဲ. ဖဲန့ၣ်န့ၣ် အဝဲတဲလီၤက့ၤအသးဒီးအဝဲတဲဒ်လဲၣ်, ယသးဧၢ, လၢနဂီၢ်န့ၣ် တၢ်အီၣ်အိၣ်လၢအိၣ်ပှဲၤလံ, အိၣ်ဘှံးဒီးအီၣ်တၢ်အီတၢ်ဒီးမုၢ်လၢ်တၢ်တက့ၢ်. ဒီးတၢ်အီၣ်တၢ်အီတဖၣ်အံၤန့ၣ် အိၣ်ကတဲာ်ကတီၤအသးလၢအါနံၣ်အါလါလၢနဂီၢ် ခီဖျိလၢနအီၣ်ကုၢ်အီပှဲၤအဃိ, အခီပညီန့ၣ် နသံတသ့လၢၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢအဝဲဒၣ်အဂီၢ်န့ၣ် အတၢ်အီၣ်တၢ်အီတၢ်လၢအမၤန့ၢ်ဝဲသ့ၣ်တဖၣ်လၢလၢပှဲၤပှဲၤန့ၣ် အဝဲဒိးဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် ကအုၣ်က့ၤခီၣ်က့ၤအီၤ, ကအုၣ်က့ၤခီၣ်က့ၤအီၤ, ကအုၣ်က့ၤခီၣ်က့ၤအသးသမူဒၣ်လဲာ်သ့ဝဲ, အဝဲပာ်လီၤအသးဒ်န့ၣ်, အဝဲဆိကမိၣ်ဝဲဒ်န့ၣ်, တဘျီဃီန့ၣ် တၢ်ကလုၢ်သီၣ်ထီၣ်, ယွၤကလုၢ်သီၣ်ထီၣ်ဝဲသတူၢ်ကလာ်ဒီးတဲဒၣ်, ခဲမနၤအံၤန့ၣ် ယကထုးကွံာ်နသးသမူလီၤ. ခဲမနၤအံၤ ယကထုးကွံာ်နသးသမူန့ၣ်လီၤ. ပအဲၣ်ဒိးတဲလၢ တၢ်ထူးတၢ်တီၤ, တၢ်စိတၢ်ကမီၤလၢပဒိးန့ၢ်လၢဟီၣ်ခိၣ်မ့ၢ်ဂ့ၤ, တၢ်လီၢ်တၢ်လၤမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့တၢ်သ့ၣ်တဖၣ်အံၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. ပှၤကညီကဒဲကဒဲပဝဲဒၣ်ကလဲာ်န့ၣ် ပဟ့ၣ်လိာ်ပသး, ပအုၣ်က့ၤခီၣ်က့ၤလိာ်ပသးဒၣ်ပဝဲတသ့ဘၣ်. ပှၤတနီၤနီၤ အဝဲသ့ၣ်န့ၣ် အိၣ်ဒီးသးလၢ ပာ်ဒ်ပှၤထူးပှၤတီၤတဂၤဘၣ်နီၤ, တုၤဒၣ်လဲာ် အဝဲသ့ၣ်ပာ်ဝဲဒၣ်အတၢ်ထူးတၢ်တီၤ, တၢ်လၢအန့ၢ်ဘၣ်ဝဲသ့ၣ်တဖၣ် ပာ်ဝဲဒ်အမ့ၢ်အတၢ်အုၣ်က့ၤခီၣ်က့ၤအဂီၢ်ဒၣ်လဲာ်လၢအဂီၢ်ဘၣ်နီၤ. ဘၣ်ဆၣ်သနာ်က့တၢ်သ့ၣ်တဖၣ်အံၤန့ၣ် ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤတသ့ဝဲဒၣ်ဘၣ်န့ၣ်လီၤ. ဒီးတၢ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤသ့, တၢ်မူအထူအယိာ်သ့, မ့ၢ်ဒၣ်ထဲကစၢ်ယွၤတဂၤဧိၤန့ၣ်လီၤ. အါတက့ၢ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်နီၤ, တၢ်မၤအသးဒီးပှၤဒ်ယတဲမုၢ်ကၢၢ်သိးလီၤ, ပှၤတနီၤနီၤန့ၣ် တၢ်လၢအိၣ်ဒီးအဝဲသ့ၣ်တဖၣ် တမံၤဘၣ်တမံၤ ဟံၣ်ဧိၤဃီဧိၤမ့ၢ်ဂ့ၤ, ခဲလၢာ်ခဲဆ့ဘၣ်နီၤ, အဝဲသ့ၣ်တဖၣ်န့ၣ် အါတက့ၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်တဲဒ်လဲၣ် တဲပတၢ်, အါတက့ၢ်ပသူဒၣ်လၢပတၢ်, အနီၢ်နီၢ်န့ၣ် တမ့ၢ်ပတၢ်ဘၣ်, ကစၢ်ယွၤအတၢ်, ကစၢ်ယွၤဟ့ၣ်ပှၤလီၤ. မုၢ်တနံၤကစၢ်ယွၤမ့ၢ်ထုးက့ၤကွံာ်ဝဲဒၣ်ဒီးသ့ဝဲဒၣ်န့ၣ်လီၤ. ပကထံၣ်ဘၣ်ခဲအံၤ, ပဒီပုၢ်ဒီဝဲၢ်သ့ၣ်တဖၣ် အခဲအံၤန့ၣ် ပဘၣ်လဲၤခီဖျိတၢ်မနုၤလဲၣ်, ပဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်ဘၣ်လဲၤခီဖျိဒီး ထံကီၢ်တၢ်အိၣ်သး တၢ်ဒုးတၢ်ယၤသ့ၣ်တဖၣ်, အဝဲသ့ၣ်အိၣ်ဒီးဟံၣ်ဒိၣ်ကျိၤသွါသ့ၣ်တဖၣ်, အိၣ်ဒီးအတၢ်စုလီၢ်ခီၣ်ခိၣ်သ့ၣ်တဖၣ်လၢအစံၣ်အိၣ်ပှဲၤအိၣ် အါကံဂီၢ်ကံ, တနီၤနီၤကအိၣ်ဒီး အကသ့ၣ် အကျီၢ်လ့ၣ်သ့ၣ်တဖၣ် အါကံဂီၢ်ကံ, ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ်ပှၤတနီၤနီၤဒုး အဝဲသ့ၣ်တဖၣ်ကပာ်ဝဲဒၣ်လၢအမ့ၢ်ယတၢ်, တၢ်သ့ၣ်တဖၣ်န့ၣ် အုၣ်က့ၤခီၣ်က့ၤယၤလၢယသးသမူဒီတစိၤညါကသ့ဝဲ, ဘၣ်သ့ၣ်သ့ၣ်အတၢ်ပာ်လီၤသးဒ်န့ၣ်ကအိၣ်, ဘၣ်ဆၣ်သနာ်က့ဒီး ခဲအံၤန့ၣ် အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ပာ်တ့ၢ်ကွံာ်တၢ်သ့ၣ်တဖၣ်ခဲလၢာ်ခဲဆ့လီၤ. အဝဲအံၤမ့ၢ်ကစၢ်ယွၤ, ကစၢ်ခရံာ်အဲၣ်ဒိးသိၣ်လိပှၤ, ကစၢ်ယွၤအဲၣ်ဒိးသိၣ်လိပှၤ, တၢ်လၢအိၣ်ဒီးပှၤခဲလၢာ်န့ၣ် တမ့ၢ်ပတၢ်ဘၣ်န့ၣ် ကစၢ်ယွၤအဲၣ်ဒိးသိၣ်လိပှၤဒ်န့ၣ်လီၤ. အဃိသတးန့ၣ်ဒီး ယနီၢ်ကစၢ်ဒၣ်ဝဲလီၤ. ယပာ်လီၤဝဲဒၣ် ယသးဒ်လဲၣ်, ဟံၣ်တဖျၢၣ်လၢယအိၣ်လၢအပူၤန့ၣ်, ဘၣ်မနုၤအဃိသတးလဲၣ်န့ၣ် ပနၢ်ဟူဘၣ်လၢ ဟံၣ်သ့ၣ်တဖၣ်ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဟံၣ်သ့ၣ်တဖၣ်ဘၣ်တၢ်ခးလီၤတၢ်ဖးဒိၣ်သ့ၣ်တဖၣ်ဒီးလီၤပှီၢ်ဟးဂီၤ, ဒီးယဆိကမိၣ်တၢ်, ယတဲကစၢ်ယွၤဧၢ, ဟံၣ်လၢယအိၣ်လၢအပူၤတဖျၢၣ်န့ၣ်မ့ၢ်ဒၣ် နဘှီန့ၢ်ယၤ နတ့န့ၢ်ယၤလီၤ. ဒီးမ့ၢ်ဘၣ်နသးဒီးယကအိၣ်ဘၣ်လၢအပူၤလီၤ. မ့ၢ်တဘၣ်နသးဒီး ဖဲတၢ်ဘၣ်နသးလီၤဘၣ်နီၤ, တမ့ၢ်ယတၢ်ဘၣ်ဘၣ်နီၤ. အဃိသတးန့ၣ် ပမ့ၢ်သးအိၣ်ဒၣ်လၢပတၢ်ပတၢ်န့ၣ် ပဟးဖးဒီးဟီၣ်ခိၣ်န့ၣ် ပဟးကဖးအီၤတညီဘၣ်မ့ၢ်နီၤ, တန့ၢ်ဝဲဒၣ်ဘၣ်. အဃိသတးန့ၣ် တၢ်ခဲလၢာ်န့ၣ် အုၣ်က့ၤခီၣ်က့ၤပှၤတသ့ဘၣ်, သ့ဒၣ်ထဲကစၢ်ယွၤတဂၤန့ၣ်လီၤ. အဃိသတးလၢထါစံးထီၣ်ပတြၢၤ 33 မုၢ်ကၢၢ်အပူၤန့ၣ် တၢ်ဂ့ၢ်ဖိအိၣ်ဝဲဒၣ်လွံၢ်ဘီန့ၣ် ပကထံၣ်ဘၣ်အီၤလီၤ. တၢ်တၢတဘီန့ၣ် စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤလၢအသုးမုၢ်အါအဃိန့ၣ် တအိၣ်နီတဂၤဘၣ်. တၢ်တၢတဘီ, ပမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 24 ဒီးအဆၢဖိ 1 ဒီးဆူညါနီၤ ပကထံၣ်ဘၣ်ဝဲဒၣ်, ပမ့ၢ်ဖးအီၤလီၤတံၢ်လီၤဆဲးဒီး ပကထံၣ်ဘၣ်တၢ်ဂ့ၢ်ဝဲန့ၣ် အိၣ်ဝဲဒၣ်လီၤတံၢ်လီၤဆဲးဒိၣ်ဒၣ်တၢ်တက့ၢ်ဘၣ်နီၤ. ပကထံၣ်ဘၣ်စီၤဒၤဝံး အဝဲအိၣ်ဒီးတၢ်ပာ်ထီၣ်ထီ တၢ်ပာ်ကဖၢလၢသး လၢအသုးမုၢ်သံၣ်ဘိသ့ၣ်တဖၣ်အါဝဲဂီၢ်ဝဲအဃိ, ခီဖျိလၢအတၢ်မၤနၢၤ အတၢ်မၤနၢၤတၢ်တဘျီဘၣ်တဘျီအဃိန့ၣ်လီၤ. ဒီးအဝဲသးပ့ၤနီၣ်ဘၣ်ဝဲဒၣ်ကစၢ်ယွၤလၢတဖျးမဲာ်အတီၢ်ပူၤန့ၣ် တဖျးမဲာ်အတီၢ်ပူၤန့ၣ်လီၤ. ဒီးဖဲန့ၣ်န့ၣ် စီၤဒၤဝံးန့ၣ် အဝဲဒၣ်ကိးန့ၢ်ဝဲဒၣ် သုးခိၣ်စီၤယိၤအၤ, ဒီးမၢဝဲဒၣ်အဝဲလဲၤဂံၢ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်ဘၣ်နီၤ, လဲၤဂံၢ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်, ဘၣ်ဆၣ်သုးခိၣ်စီၤယိၤအၤန့ၣ် တဲအီၤနီၤ, ကစၢ်စီၤပၤဧၢ, ကစၢ်ယွၤလဲၤတ့ၢ်တၢ်ဒီးနၤထီဘိ, ဒီးနလဲၤတ့ၢ်လံလၢယွၤအဂံၢ်အဘါ ဒီးနမၤနၢၤတ့ၢ်လံတၢ်တမ့ၢ်ဘၣ်ဧါ. လိၣ်လၢနကဘၣ်ဂံၢ်ဒံးသုးမုၢ်သံၣ်ဘိဧါနီၤ. တၢ်သ့ၣ်တဖၣ်အံၤအဖီခိၣ်န့ၣ် ယွၤမၤအါထီၣ်တ့ၢ်လံလၢအစး 100 ဒၣ်လဲာ်န့ၣ် ကစၢ်စီၤပၤထံၣ်သ့ၣ်ညါကစီဒီဘၣ်န့ၣ်, ဘၣ်ဆၣ်သနာ်က့ဒီးမ့ၢ်လၢစီၤပၤအကလုၢ်ထဲတဘီအဃိသတးဒီး နခီပတာ်တသ့ဘၣ်အဃိသတးန့ၣ်ဒီး စီၤပၤန့ၣ် ဒ်စီၤပၤမၢဝဲဒၣ် မၢလီၤအီၤအသိးန့ၣ် စီၤယိၤအၤန့ၣ် ဘၣ်လဲၤဂံၢ်ဝဲဒၣ်သုးမုၢ်သံၣ်ဘိန့ၣ်လီၤ. ဒီးပှၤလၢအဆူၣ်လၢအအိၣ်ဝဲလၢအံၣ်စရ့လးအပူၤန့ၣ် အိၣ်ဝဲဒၣ် 8000, ဒီးယူဒၤအပူၤန့ၣ် 5000, ဒီးတုၤစီၤဒၤဝံးန့ၣ် အဝဲသ့ၣ်ညါလီၤ, အဝဲသ့ၣ်ညါဝဲလၢသုးမုၢ်သံၣ်ဘိအနီၣ်ဂံၢ်နီၣ်ဖီဝံၤ အလီၢ်ခံဘီဒုန့ၣ် အဝဲန့ၣ်အသးသိၣ်ဃီၣ်အီၤ, အသးသိၣ်ဃီၣ်အီၤတဘျီဃီဒီး အဝဲသ့ၣ်ညါလီၤက့ၤအသးလၢ တၢ်တဘျီအံၤန့ၣ် တၢ်ကမၣ်အံၤနီၤ ယမၤကမၣ်ဘၣ်ကစၢ်ယွၤဖးဒိၣ်လံနီၤ. ဖဲန့ၣ်န့ၣ် အဝဲဃ့ပျၢ်အတၢ်ကမၣ်လၢကစၢ်ယွၤ လၢကပျၢ်အတၢ်ကမၣ်လီၤ. ခီဖျိလၢအဝဲမၤကမၣ်ဘၣ်ဝဲဒၣ် ကစၢ်ယွၤဒီးဃ့ပျၢ်အတၢ်ကမၣ်အဃိသတးန့ၣ် ကစၢ်ယွၤနာ်က့န့ၣ် အိၣ်ဒီးတၢ်စံၣ်ညီၣ်လၢအဝဲဒၣ်အဂီၢ်ဘၣ်နီၤ. ခီပညီန့ၣ် ဖျ့အီၤဘၣ်နီၤ, ဖိလၢပာ်အဲၣ်အီၤန့ၣ် ဘၣ်နီၣ်ဖျ့ဘၣ်နီၤ. ဒီးကစၢ်ယွၤန့ၣ် ပာ်လီၤဝဲဒၣ် တၢ်သၢမံၤလၢစီၤဒၤဝံးကဘၣ်ဃုထၢဝဲဒၣ်န့ၣ်လီၤ. လၢတၢ်တၢတမံၤန့ၣ်ဒီး တဲဝဲဒၣ် တၢ်သၣ်ဝံၤလီၤဒိ 7 နံၣ်ကဟဲနုာ်လၢနကီၢ်အပူၤဒီး ဒီးတၢ်ခံမံၤတမံၤအံၤန့ၣ် နကဘၣ်ဃ့ၢ်ဝဲဒၣ် 3 လါလၢနဒုၣ်နဒါအမဲာ်ညါဒီး ဒီးတၢ်သၢမံၤတမံၤ တၢ်သံသတြိာ်ကအိၣ်ဝဲဒၣ် 3 သီလၢနကီၢ်ပူၤ, ဃုထၢတခါဘၣ်နီၤ, ဃုထၢတခါလီၤ. ဖဲန့ၣ်စီၤဒၤဝံးဃုထၢဝဲဒၣ်လၢ တၢ်သၢမံၤတမံၤ လၢမ့ၢ်ဝဲဒၣ်တၢ်သံသတြိာ် 3 သီန့ၣ်လီၤ. ဖဲန့ၣ်န့ၣ် ယွၤမၢလီၤဝဲဒၣ် တၢ်သံသတြိာ်သ့ၣ်တဖၣ်လၢအံၣ်စရ့လးအဖီခိၣ်, ဒီးပှၤသံဝဲဒၣ် 70000 န့ၣ်လီၤ. ဖဲန့ၣ်စီၤဒၤဝံးပီၢ်ယၢ်လီၤက့ၤအသးန့ၣ်လီၤ. အဃိသတးန့ၣ် တဘျီဘျီ စီၤဒၤဝံးအဝဲဒၣ် မ့ၢ်ပှၤလၢယွၤမၤစၢၤတ့ၢ်အီၤ ယွၤအိၣ်တ့ၢ်ဒီးအီၤ ဘၣ်ဆၣ်သနာ်က့ဒီး အဝဲဒၣ် ဃုထၢဒၣ်အတၢ်ဒံး, ဃုထၢဒၣ်ဖဲအသးဒၣ်ဝဲအိၣ်ဒံး, အဃိသတးန့ၣ် တဘျီဘျီန့ၣ် တၢ်မၤအသးဒီးပှၤ ဒ်န့ၣ်အိၣ်ဝဲဒၣ် ပကထံၣ်ဘၣ်လၢ စီၤလိၣ်စီၤပၤမ့ၢ်ဂ့ၤ ပဒိၣ်ပပှၢ်မ့ၢ်ဂ့ၤ အါစုအါဘျီန့ၣ် အဝဲသ့ၣ်တဖၣ်နာ်လီၤန့ၢ်အတၢ်ကူၣ်ဘၣ်ကူၣ်သ့ဂံၢ်ဘါအစိကမီၤ, ပာ်ဂံၢ်ပာ်ဘါဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် အစုကဝဲၤသ့ၣ်တဖၣ်နီၤ, ဘၣ်ဆၣ်တၢ်သ့ၣ်တဖၣ်ခဲလၢာ်န့ၣ် အုၣ်က့ၤခီၣ်က့ၤပှၤတသ့ဘၣ်, ဒီးကစၢ်ယွၤန့ၣ် သ့ၣ်ညါဝဲဒၣ်လီၤနီၤ စီၤဒၤဝံး အဝဲဒၣ်မၤနၢၤတ့ၢ်တၢ်လၢအဘျီတဖၣ်အဘျီလံနီၤ, ဘၣ်ဆၣ်သနာ်က့ဒီး အဝဲဒၣ် ပတဲဒ်လဲၣ် မ့ၢ်ကမၢဝဲဒၣ်လၢစီၤယိၤအၤလဲၤဂံၢ်န့ၢ်အီၤပှၤအနီၣ်ဂံၢ် ခီပညီန့ၣ် အဲၣ်ဒိးပာ်ဂံၢ်ပာ်ဘါဒံးဝဲဒၣ် ဟီၣ်ခိၣ်ဒံး ပှၤကညီအနီၣ်ဂံၢ်ဖိတၢ်ဖိဒံးနီၤမ့ၢ်နီၤ, အဲၣ်ဒိးပာ်ဂံၢ်ပာ်ဘါဒံး, အဃိသတးန့ၣ် ကစၢ်ယွၤ စံၣ်ညီၣ်အီၤလၢ တၢ်သၢဘီလၢကဘၣ်ဃုထၢဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်သ့ၣ်တဖၣ်အံၤခဲလၢာ်ပတဲဒ်လဲၣ် ပသန့ၤထီၣ်ပသးလၢတၢ်အုၣ်တၢ်ဂၤခဲလၢာ်ဘၣ်ဆၣ်သနာ်က့ဒီး ဟ့ၣ်ပှၤတၢ်အုၣ်က့ၤခီၣ်က့ၤ, မၤစၢၤပှၤတသ့လ့ၤတုၤလ့ၤတီၤဘၣ်, ဟ့ၣ်ပှၤတၢ်အုၣ်က့ၤခီၣ်က့ၤဒုးသ့ဒၣ် ထဲကစၢ်ယွၤတဂၤလီၤ. ဝံယံးရမံယၤ 17 ဆၢဖိ 5, ယွၤစံးဒ်အံၤ, ပှၤလၢအသန့ၤသးလၢပှၤကညီ, ဒီးပာ်ပှၤကညီလၢအစိအကမီၤ, ဒီးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. အဝဲအံၤဝံယံးရမံယၤတဲဘၣ်ပှၤ လီၤတံၢ်လီၤဆဲးဒီး ဖျိဖျိဖျါဖျါန့ၣ်လီၤ. ဒီးတၢ်ခံဘီတဘီလၢပထံၣ်ဘၣ်လၢ လံာ်စီဆှံတတီၤအံၤအပူၤန့ၣ် တဲဝဲဒၣ်ပှၤအဆူၣ်န့ၣ် တပူၤဖျဲးဘၣ်လၢအဂံၢ်ဆူၣ်ဘါဆူၣ်အဃိဘၣ်. ဘၣ်သ့ၣ်သ့ၣ် ပကဆိကမိၣ်ပှၤလၢအဆူၣ် ပှၤလၢအအိၣ်ဒီးဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ပကဆိကမိၣ်လၢပမၤနၢၤတၢ်ထီဘိလီၤ. ယမၤနၢၤသ့လီၤ, ယမၤနၢၤန့ၢ်လီၤ. ဘၣ်သ့ၣ်သ့ၣ် လၢပသးပူၤတၢ်သ့ၣ်တဖၣ်န့ၣ် ကအိၣ်ဝဲလီၤ. ပကထံၣ်ဘၣ်ဝဲဒၣ် ဒ်ယတဲလၢအပူၤကွံာ်အသိးန့ၣ်လီၤ. စီၤကၤလံယၤန့ၣ် အဝဲမ့ၢ်သုးခိၣ်ဖးဒိၣ်တဂၤလၢ အလဲၤခီဖျိတ့ၢ်ဝဲဒၣ်တၢ်ဒုးတၢ်ယၤလၢအဘျီတဖၣ်အဘျီ, ဒီးအဝဲဒၣ်မၤနၢၤတ့ၢ်လံတၢ်လၢအဘျီတဖၣ်အဘျီ မ့ၢ်ပှၤဂံၢ်ဆူၣ်ဘါဆူၣ် ပှၤဒိၣ်ပှၤထီ ဒီးအံၣ်စရ့လးအသုးမုၢ်သ့ၣ်တဖၣ်န့ၣ် ဘၣ်ပျံၤဘၣ်အီၤဒိၣ်မးလီၤ. ဘၣ်ဆၣ်သနာ်က့ဒီး စီၤဒၤဝံးန့ၣ် အဝဲတပျံၤဝဲဒၣ် ပှၤဖလ့ၡသးဖိစီၤကၤလယါအံၤဘၣ်နီၤ. စီၤဒၤဝံးတဲဝဲစီၤကၤလယါဒ်လဲၣ်နီၤ, နဟဲဆူယအိၣ်လၢဘီလၢနးဒီးကတီၢ် ဘၣ်ဆၣ် ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤန့ၣ်လီၤ. ဒီးစီၤဒၤဝံးမၤနၢၤဝဲဒၣ် ပှၤဖလ့ၡသးဖိတဂၤအံၤ လၢနီၣ်ဘျုးဖိဒီးလၢၢ်ဖိထဲတဖျၢၣ်န့ၣ်လီၤ. ပကထံၣ်ဘၣ်လၢစီၤကၤလယါမ့ၢ်ပှၤလၢအဂံၢ်ဆူၣ်ဘါဆူၣ်ထဲလဲၣ်ဂ့ၤထဲလဲၣ်သနာ်က့ဒီး မ့ၢ်မၤနၢၤတ့ၢ်လံအဒုၣ်အဒါထဲလဲၣ်ထဲလဲၣ်သနာ်က့ ခီဖျိလၢအဝဲနာ်လီၤန့ၢ်အဂံၢ်ဘါ တၢ်ကူၣ်ဘၣ်ကူၣ်သ့ဒီးပာ်ထီၣ်ထီအသးအဃိသတးန့ၣ် ဒီးတကးဘၣ် အဝဲကတိၤဒုၣ်ဒွဲၣ်ဝဲဒၣ်ကစၢ်ယွၤအဃိသတး လၢတဖျးမဲာ်အတီၢ်ပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်အရှုံး ဒီးအသးသမူလီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ပှၤအဆူၣ်န့ၣ် တပူၤဖျဲးဒီး တပူၤဖျဲးဘၣ်လၢအဂံၢ်ဆူၣ်ဘါဆူၣ်အဃိဘၣ်. လံာ်လူၤကၣ်အဆၢဒိၣ် 11 အဆၢဖိ 21 ဒီးတုၤလၢ 22 န့ၣ် ပှၤအဆူၣ်အိၣ်ဒီးအစုကဝဲၤ ပၢၤအဟံၣ်ဒၣ်ဝဲအဖိမုၣ်ဒီး အတၢ်ဖိတၢ်လံၤအိၣ်ကျၢၤဝဲလီၤ. ဘၣ်ဆၣ်ဒီး တုၤပှၤအဂံၢ်အဘါဆူၣ်န့ၢ်အီၤတဂၤဟဲဒီး မၤနၢၤအီၤဒီးကဟံးန့ၢ်ကွံာ်ကယဲၢ်အစုကဝဲၤ လၢအသန့ၤအသးလၢအီၤ ဒီးနီၤဖးအတၢ်ဖိတၢ်လံၤလီၤ. ဒီးတၢ်သၢဘီတဘီလၢပကထံၣ်ဘၣ်လၢလံာ်စီဆှံတတီၤန့ၣ် မ့ၢ်ဝဲဒၣ် ကသ့ၣ်န့ၣ် မ့ၢ်တၢ်ကလီကလီလၢတၢ်အုၣ်က့ၤခီၣ်က့ၤအဂီၢ်, ဒီးတမၤပူၤဖျဲးဘၣ်တၢ်အဂံၢ်ဆူၣ်ဘါဆူၣ်အဃိဘၣ်နီၤ. လၢပျၢၤန့ၣ် ဘၣ်တၢ်သူဝဲဒၣ်ကသ့ၣ်လၢတၢ်ဒုးပျီပူၤ, ဒီးဘၣ်တၢ်ပာ်ဂံၢ်ပာ်ဘါဝဲဒၣ်ကသ့ၣ်သ့ၣ်တဖၣ်လၢမ့ၢ်ပှၤဂံၢ်ဆူၣ်ဘါဆူၣ်, ပှၤဃ့ၢ်တၢ်ချ့, အါတက့ၢ်နီၤ လၢပျၢၤန့ၣ် အဝဲသ့ၣ်ပှၤဒုးတၢ်န့ၣ် အဝဲသ့ၣ်တဖၣ်ဒုးတၢ်လၢကသ့ၣ်လီၤ. လၢတၢ်ဒုးတၢ်ယၤအပျီပူၤ ဒီးပာ်ဒိၣ်ပာ်ကဲဝဲ, ပာ်ဂံၢ်ပာ်ဘါဝဲ, ဒီးအဝဲသ့ၣ်တဖၣ်အိၣ်ဒီးတၢ်မၤနၢၤလၢ ဘၣ်တၢ်ဒုးတၢ်ယၤအပူၤန့ၣ်လီၤ. ဒီးပကထံၣ်ဘၣ်ဖဲ 2 ၡမူၤအ့လး 18 အဆၢဖိ 9 ဒီးဆူညါန့ၣ်နီၤ ပမ့ၢ်ဖးတၢ်ဂ့ၢ်ဖိန့ၣ် ပကထံၣ်ဘၣ်ဝဲဒၣ် စီၤအၤဘၡါလိၣ်, စီၤအၤဘၡါလိၣ်န့ၣ်နီၤ အဝဲပူထီၣ်ဝဲဒၣ်, ပူထီၣ်က့ၤဝဲဒၣ်အပၢ်စီၤဒၤဝံး, ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢစီၤအၤဘၡါလိၣ်န့ၣ် အဝဲအိၣ်ဒီးတၢ်တီခိၣ်ရိၣ်မဲဝဲဒၣ်သုးမုၢ်ခံဖု, ဒီးသုးမုၢ်ခံဖုအံၤန့ၣ်ထံၣ်လိာ်အသးန့ၣ်လီၤ. ဒီးတၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဒီးစီၤဒၤဝံးအီၤန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် မၤသံဝဲဒၣ် စီၤအၤဘၡါလိၣ်အသုးမုၢ်သံၣ်ဘိ 2000 န့ၣ်လီၤ. ဒီးလၢတၢ်ဒုးသုးတဘျီအံၤန့ၣ် သုးမုၢ်သံၣ်ဘိတဖၣ်န့ၣ် ဘၣ်လီၤမုၢ်ပြံပြါဝဲဒၣ်, ဒီးလၢကီၢ်ဒီတဘ့ၣ်ညါန့ၣ်လီၤ. ဒီးဖဲန့ၣ်စီၤအၤဘၡါလိၣ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်ဘၣ်သဂၢၢ်လိာ်အသးဒီးစီၤဒၤဝံးအခ့အပှၤအဃိသတးန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ပာ်လီၤအသးလၢကဃ့ၢ်ပူၤဖျဲးကွံာ်အသး, ဒီးဖဲန့ၣ်န့ၣ် အဝဲဒၣ် ဒိးထီၣ်ဝဲဒၣ်အကသ့ၣ်, ကသ့ၣ်လၢအပာ်ဂံၢ်ပာ်ဘါဝဲဒၣ်တဒု, လၢအအိၣ်ဒီးဂံၢ်ဆူၣ်ဘါဆူၣ်လၢဃ့ၢ်တၢ်ချ့တဒု, ဒီးဃ့ၢ်ဝဲဒၣ်, ဒိးထီၣ်ဝဲဒၣ်ကသ့ၣ်လၢကဃ့ၢ်ပူၤဖျဲးကွံာ်အသး, ဒီးဖဲန့ၣ်န့ၣ် ဆိကမိၣ်ဝဲဒၣ်လၢအသးပူၤလီၤမ့ၢ်နီၤ, ခီဖျိလၢကသ့ၣ်တဒုအံၤန့ၣ် ယကသ့ၣ်တဒုဒုကမၤပူၤဖျဲးယၤ, ယကသ့ၣ်ဝဲဒုကအုၣ်က့ၤခီၣ်က့ၤယၤမ့ၢ်နီၤ, အဝဲဒိးထီၣ်ဝဲဒၣ်ကသ့ၣ်ဒ်သိးကဃ့ၢ်ပူၤဖျဲးကွံာ်အသးန့ၣ်လီၤ. ဒီးအဝဲနာ်ဝဲဒၣ်အကသ့ၣ်တဒုအံၤန့ၣ် လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ကသ့ၣ်တဒုအံၤန့ၣ် တၢ်စံးဝဲဒၣ်လၢ အဝဲဃ့ၢ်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 ဒီးမ့ၢ် တၢ်လၢနဃ့ၢ်န့ၣ် နတထံၣ်နမဲာ်ညါ နခိၣ်ခံ နကပိာ်ကပၤ, နဃ့ၢ်ဘီ နသးန့ၣ် အိၣ်ဒၣ်လၢနဃ့ၢ်ဒီးတဘျီတခီၣ်န့ၣ် ပခိၣ်တိနါနၢမ့ၢ်နီၤ, ကသ့ၣ်တဒုနာ်က့န့ၣ် ဃ့ၢ်ဃ့ၢ်ဒီး အခိၣ်တိနါနၢကလီနီၤ, အဝဲဒၣ်လဲၤဃ့ၢ်ဝဲဒၣ်ဘၣ်လၢသ့ထိဖး ဖးဒိၣ်တထံၣ်နီၤ, သ့ၣ်ဖးဒိၣ်တထံၣ် အဒ့အတြၢ် အခီပညီန့ၣ် ကလဲၤဃ့ၢ်ဘၣ်ဝဲဒၣ်လၢအဒ့အတြၢ်အကဆူးဧါနီၤ, ဒီးဖဲန့ၣ်န့ၣ်ဒီး တၢ်တဲဝဲဒၣ်လၢ ဃ့ၢ်ဘၣ်ဝဲလၢသ့ၣ်တထူၣ်အဒ့တြၢ်ကဆူးအဃိသတးန့ၣ် စီၤအၤဘၡါလိၣ်န့ၣ်ဒီး အခိၣ်သူအီၤန့ၣ် ဘၣ်ဘျးလၢ သ့ထိဖးအဒ့ သ့ၣ်ဝဲအံၤအဒ့လိၤဘီန့ၣ် အဝဲဒၣ်လီၤစဲကွံာ်ဝဲဒၣ်လၢတၢ်ဖးဖီန့ၣ်လီၤ. ဒီးဖဲန့ၣ်ကသ့ၣ်တဒုန့ၣ် ပာ်တ့ၢ်ကွံာ်အကစၢ်လီၤ. ပာ်တ့ၢ်ကွံာ်ကစၢ်ဒီးဃ့ၢ်ထွဲထီၣ်ကွံာ်ဝဲဒၣ်န့ၣ်လီၤ. အဃိသတး အဝဲဒၣ်မ့မ့ၢ်ကသ့ၣ်တဒုန့ၣ် အဝဲပာ်တ့ၢ်ကွံာ်ကစၢ်ဒီးဃ့ၢ်ကွံာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢ သုးခိၣ်စီၤယိၤအး အနီၢ်ကစၢ်ဒၣ်ဝဲန့ၣ် ဒီးတဲဝဲဒၣ်လၢ အဝဲဒၣ်ဆဲးဖျိကွံာ်ဝဲဒၣ်စီၤအၤဘၡါလိၣ်အသး လၢဘီဖိသၢဘ့ၣ်, ဒီးပှၤအဂၤလၢ ပှၤအဂၤ 10 ပဝီဃာ်အီၤဒီးဖဲန့ၣ်န့ၣ် ကျီကွံာ်ဝဲဒၣ်စီၤအၤဘၡါလိၣ်ဒီးမၤသံကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ကသ့ၣ်မ့ၢ်ဒၣ် တၢ်ကလီကလီ, ပပာ်ဂံၢ်ပာ်ဘါ, ဘၣ်ဆၣ်သနာ်က့ဒီး အုၣ်က့ၤခီၣ်က့ၤပှၤ, မၤစၢၤပှၤတသ့ဘၣ်နီၤ, ဟ့ၣ်ပှၤတၢ်အဒိ လီၤတံၢ်လီၤဆဲး တၢ်မ့ၢ်တၢ်တီန့ၣ်လီၤ. ထါစံးထီၣ်ပတြၢၤ 20 ဆၢဖိ 7 န့ၣ် ပှၤတနီၤနီၤသန့ၤအသးလၢလ့ၣ်ကဟၣ်, ဒီးပှၤတနီၤနီၤလၢကသ့ၣ်တဖၣ်လီၤ. မ့မ့ၢ်ပဝဲဒၣ်အံၤ ပသန့ၤထီၣ်က့ၤပသး, ပကသန့ၤထီၣ်က့ၤ ယွၤပကစၢ်အမံၤန့ၣ်လီၤ. အဃိသတးန့ၣ် တၢ်သန့ၤလၢမုၢ်မဆါတနံၤညါအံၤ အိၣ်အါမးလီၤ. ဘၣ်ဆၣ်သနာ်က့ဒီး အုၣ်က့ၤခီၣ်က့ၤပှၤတသ့ဘၣ်န့ၣ် ပနၢ်ပၢၢ်ပဝဲဒၣ် လီၤတံၢ်လီၤဆဲးလၢကစၢ်ယွၤကလုၢ်ကထါသိၣ်လိပှၤန့ၣ်လီၤ. ဒီးတၢ်အကတၢၢ်တဘီန့ၣ် အိၣ်လၢလံာ်စီဆှံတတီၤအပူၤန့ၣ် ပာ်ဖျါထီၣ်ဝဲဒၣ် ယွၤအမဲာ်အိၣ်ဝဲလၢပှၤလၢအပျံၤအီၤအလိၤ, ယွၤအမဲာ်အိၣ်ဝဲလၢပှၤလၢအပျံၤအီၤအလိၤ. ကတိၤဒိ 8 အဆၢဖိ 13 န့ၣ် တၢ်ပျံၤယွၤမ့ၢ်တၢ်သးဟ့တၢ်အၢလီၤ. တၢ်ပျံၤယွၤမ့ၢ်တၢ်သးဟ့တၢ်အၢလီၤ. တၢ်ပာ်အသးထီၣ်ထီဒီးတၢ်ပာ်ကဖိအသး, ဒီးကျဲအၢဒီးထးခိၣ်လီတၢ်န့ၣ် ယသးဟ့လီၤ. ပဝဲဒၣ်ပှၤခရံာ်ဖိသ့ၣ်တဖၣ် ပတဲလၢ ပပျံၤယွၤ ပအဲၣ်ယွၤ, ပတဲလီၤ ပအဲၣ်ယွၤ ပပျံၤယွၤ အါဒၣ်တၢ်တက့ၢ်. ဘၣ်ဆၣ်သနာ်က့ဒီး အါဒၣ်တၢ်တက့ၢ်န့ၣ် မ့ၢ်ဒၣ်လၢပထးခိၣ်ဖိလီၤမ့ၢ်နီၤ, မ့ၢ်ဒၣ်ထဲလၢထးခိၣ်လီၤ. ဘၣ်ဆၣ်ခီဖျိလၢပတၢ်အိၣ်မူ ပသကဲးပဝးတခီန့ၣ် မ့ၢ်တၢ်လၢအထီဒါဘၣ်က့ၤကစၢ်ယွၤအိၣ်ဝဲဒၣ် တဘျီတဘျီန့ၣ်လီၤ. သ့ၣ်နီၣ်ဘၣ်လၢ ဖါတံၢ်တဂၤ အတံၤတဂၤဖဲယလဲၤမၤတၢ် လၢတၢ်မၤလီၢ်အဆၢကတီၢ် အဝဲဒၣ်န့ၣ်မ့ၢ်ပှၤတဂၤလၢ ကဲထီၣ်ခရံာ်ဖိလံ. ဘၣ်ဆၣ်သနာ်က့ဒီး ထီဘိန့ၣ် ယမ့ၢ်ထံၣ်အီၤန့ၣ် ယတဲအီၤ ပတဲပျးအီၤမ့ၢ်နီၤ, ပဘၣ်ပာ်ဒိၣ်ယွၤ ဒ်အံၤဒ်နုၤ ယတဲပျး တဲဝဲမ့ၢ်သရၣ်မုၣ် မ့ၢ်ဘၣ်ပာ်ဒိၣ်ယွၤ ဘၣ်ဘါယွၤဆူၣ်ဆူၣ်လီၤ. အဝဲတဲ အ့ ခဲအံၤတနွံယကဟဲက့ၤဘါယွၤလီၤ. အဝဲလဲၤအိၣ်လၢအဒဲကိးပူၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တဲဝဲကနးလီၤ. ဘၣ်ဒ်န့ၣ်ဒ်န့ၣ် အဝဲတဲဝဲလီၤဂာ် တဲဝဲသ့ဒိၣ်န့ၢ်နၤဒ် ဘၣ်ဆၣ်သနာ်က့ တထံၣ်ဟဲက့ၤဘါယွၤနီတဘျီဘၣ်. တၢ်သ့ၣ်တဖၣ်န့ၣ် မၤအသး လၢတဘျီဘျီလၢပတၢ်အိၣ်မူအပူၤ ဖျါဒ်သိးလၢပထးခိၣ်ဖိလီၤမ့ၢ်နီၤ. ဘၣ်ဆၣ်သနာ်က့ဒီး လၢတၢ်အနီၢ်အသံးအီၤန့ၣ် တအိၣ်ဖျါထီၣ်ဝဲဒၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးန့ၣ် တဘျီတခီၣ် ယၤတဖျၢၣ်န့ၣ် ဒိၣ်စိလၢပပူၤဒီးယွၤန့ၣ် ဟါမၢ်ကွံာ်ဝဲ လၢတဖျးမဲာ်အတီၢ်ပူၤစ့ၢ်ကီးသ့, အိၣ်ဝဲဒၣ်ဒ်န့ၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ပာ် ဒီးတၢ်အဂၤတခါန့ၣ်မ့ၢ်ဝဲဒၣ်တၢ်ပာ်ထီၣ်ထီသးအိၣ်ဝဲ, ဒီးအဂၤတခါန့ၣ် ပမ့ၢ်မၤကမၣ်တၢ်ဘၣ်ဆၣ် ပတဲ ပတၢ်ဘၣ် ပှၤဂၤန့ၣ်အတၢ်ကမၣ်, တဘျီတခီၣ်န့ၣ် ပဟးဃုထံၣ် ပှၤတၢ်ကမၣ်ဒ်န့ၣ်စ့ၢ်မ့ၢ်အိၣ် ပတၢ်ကမၣ်ပတသ့ၣ်ညါလီၤပသးဘၣ်, ဘၣ်ဆၣ်ပဃုထံၣ်လၢပှၤတၢ်ကမၣ်ဂံၢ်စၢ်ဘါစၢ်ဘၣ်နီၤ. တၢ်သ့ၣ်တဖၣ်န့ၣ် မၤအသးဒီးပှၤလၢပတၢ်အိၣ်မူအပူၤနီၤ. ဒ်သိးလံာ်စီဆှံတတီၤတဲလီၤ တၢ်ပျံၤယွၤမ့ၢ်တၢ်သးဟ့တၢ်အၢ, တုၤပတဲလၢပမ့ၢ်ပှၤလၢအပျံၤယွၤ ပာ်ဒိၣ်ယွၤ ပျံၤယွၤ အဲၣ်ယွၤ ဘီဒုန့ၣ် အခီပညီတၢ်အၢတၢ်သီသ့ၣ်တဖၣ်န့ၣ် ပတကြၢးမၤအီၤလၢၤဘၣ်နီၤ. ကစၢ်ယွၤတဘၣ်အသးဘၣ်, ကစၢ်ယွၤသးဟ့ဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးတၢ်လၢကစၢ်ယွၤတဘၣ်အသးတဖၣ် ပမၤဘၣ်အိၣ်ဝဲဒၣ် လၢမ့ၢ်တၢ်အီၣ်တၢ်အီ, လၢမ့ၢ်တၢ်တၤကျိၣ်တၤစ့, လၢမ့ၢ်တၢ်ကလုာ်ကလိၤ, လၢအမ့ၢ်တၢ်ဟုၣ်တၢ်ဘျၣ်တၢ်မၤ, တၢ်လံၣ်တၢ်လီသ့ၣ်တဖၣ် အတၢ်ဖံးတၢ်မၤ, တၢ်သ့ၣ်တဖၣ်န့ၣ် ပမၤဘၣ်အိၣ်ဝဲဒၣ်စ့ၢ်ကီးလၢပတၢ်အိၣ်မူအပူၤ တဘျီတဘျီန့ၣ်လီၤ. မ့ၢ်တၢ်လၢအထီဒါဘၣ်ကစၢ်ယွၤ, ဒီးမ့ၢ်တၢ်လၢအတဘၣ်ကစၢ်ယွၤအသးဘၣ်နီၤ. ဒီးပကထံၣ်ဘၣ်လၢလံာ်စီဆှံပူၤန့ၣ် ပှၤသးစၢ် လၢမ့ၢ်စီၤဒၤနံးယ့လး, စီၤၡၤဒြး, စီၤမ့ၡး, စီၤအဘ့းဒၤနကိၣ်သ့ၣ်တဖၣ်န့ၣ် ဖဲအဝဲသ့ၣ်လဲၤကဲကုၢ်ဝဲဒၣ်လၢကီၢ်ဘၤဘူလိၣ် အထံအကီၢ်ဒၣ်လဲာ်အဆၢကတီၢ်န့ၣ် အဝဲသ့ၣ်အသကိးလွံၢ်ဂၤန့ၣ် အိၣ်ဘၣ်ဝဲဒၣ်လၢစီၤပၤအနီပူၤ, ဘၣ်မၤတၢ်ခ့တၢ်ပှၤ တၢ်မၤသ့ၣ်တဖၣ်, ဒီးမ့ၢ်သးစၢ်လၢအအဲၣ်ယွၤပျံၤယွၤ, ပာ်စီဆှံသး, ဒီးအဝဲဟးဆှဲးဝဲဒၣ်တၢ်အၢတၢ်သီအက့ၢ်အဂီၤခဲလၢာ်, တၢ်လၢတကြၢးအီၣ်တအီၣ်ဝဲ, တၢ်လၢတကြၢးမၤဘၣ်နီၤ, ဟးဆှဲးတၢ်သ့ၣ်တဖၣ်န့ၣ် ခဲလၢာ်, ခီဖျိလၢအဝဲသ့ၣ်တဖၣ်လဲၤတၢ်ဒ်တၢ်ဘၣ်ကစၢ်ယွၤအသးအဃိသတးန့ၣ် ပမ့ၢ်ကွၢ်ဝဲဒၣ် စီၤၡၤဒြး, စီၤမ့ၡး, စီၤအဘ့းဒၤနကိၣ် အသကိးသၢဂၤန့ၣ် ဖဲလၢအဘၣ်တၢ်တ့ၢ်လီၤအီၤလၢမ့ၣ်အူပူၤဆူၣ်ဆူၣ်ကလဲာ်, မ့ၣ်အူကိၢ်ဆူၣ်ဆူၣ်ကလဲာ်အဆၢကတီၢ်န့ၣ် မ့ၣ်အူတအီၣ်ဝဲသ့ၣ်ဘၣ်, ဒီးအခိၣ်သူဖိတဘိဒၣ်လဲာ်န့ၣ် မ့ၣ်အူတကိၢ်ဃၢၤအီၤဘၣ်, မ့ၣ်အူတအီၣ်ဘၣ်, ဒီးတကးဘၣ် လၢမ့ၣ်အူပူၤန့ၣ် ပှၤထံၣ်ဝဲဒၣ်လၢအဝဲဒၣ် တအိၣ်သၢဂၤဘၣ်, မ့မ့ၢ်တခီအိၣ်ဝဲဒၣ်လွံၢ်ဂၤ, ဒီးဖဲန့ၣ်အဆၢကတီၢ်န့ၣ် စီၤပၤနဘူၤခၣ်န့စၢ်အနီၢ်ကစၢ်ဒၣ်ဝဲ ထံၣ်ဘၣ်ဝဲဒၣ်တၢ်မၤအသးဒီးကဲထီၣ်တၢ်လီၤကမၢကမၣ်လၢပှၤသၢဂၤအံၤအတၢ်အိၣ်မူန့ၣ်လီၤ. ဒ်န့ၣ်အသိးလီၤ စီၤဒၤနံးယ့လးစ့ၢ်ကီး ဖဲလၢဘၣ်တၢ်တ့ၢ်လီၤလၢခ့ယုၢ်အကပိာ်ပူၤ ဘၣ်ဆၣ်ခ့ယုၢ်တအီၣ်ဘၣ်, ခဲအံၤပဝဲပမ့ၢ်ပှၤမ့ၢ်တ့ၢ်လီၤပှၤန့ၣ် ခ့ယုၢ်ကအီၣ်ပှၤအကဲလီၤနီၤ, ဘၣ်ဆၣ်အဝဲန့ၣ်ခ့ယုၢ်တအီၣ်ဘၣ်, အမဲာ်ညါန့ၣ် ခ့ယုၢ်ကဲထီၣ်ဝဲဒၣ် အတံၤသကိး ခ့ယုၢ်အဲၣ်အီၤဒိၣ်မးနီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် စီၤပၤဒၤရယၤဝ့ၤအိၣ်ဒီးတၢ်သးခုဖးဒိၣ်လၢ စီၤဒၤနံးယ့လးအကစၢ်န့ၣ် မၤပူၤဖျဲးကွံာ်အီၤလၢခ့ယုၢ်အကပိာ်ပူၤန့ၣ်လီၤ. ပကထံၣ်ဘၣ်လၢ ပှၤသးစၢ်လွံၢ်ဂၤအံၤန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ကစၢ်ယွၤဂၢၢ်ဂၢၢ်ကျၢၤကျၢၤ, တီဒီးကစၢ်ယွၤ ဟးဆှဲးတၢ်အၢတၢ်သီ, ဟးဆှဲးတၢ်အီၣ်တၢ်အီ တၢ်လၢတကြၢးသ့ၣ်တဖၣ် တၢ်မုာ်ဖံးမုာ်ညၣ်သ့ၣ်တဖၣ်, ကယဲၢ်တၢ်အၢတၢ်သီက့ၢ်ဂီၤခဲလၢာ်န့ၣ် အဝဲဒၣ် သ့ၣ်တဖၣ်န့ၣ် တမၤဝဲဒၣ်ဘၣ်, အိၣ်ဒီးတၢ်ပာ်စီဆှံသး တဘိယူၢ်ဃီလၢယွၤအပူၤအဃိဒီး ယွၤတလဲၤသဒၣ်အဝဲသ့ၣ်ဘၣ်. ယွၤအလၤကပီၤအိၣ်ဖျါထီၣ်ဝဲဒၣ်လၢအဝဲသ့ၣ်အဃိ, ဒီးယွၤအမံၤဘၣ်တၢ်စံးထီၣ်ပတြၢၤအီၤန့ၣ်လီၤ. အဃိသတးန့ၣ် ပှၤလၢအပျံၤယွၤ, ပှၤလၢအပျံၤယွၤအဲၣ်ယွၤ ဒ်ပှၤလွံၢ်ဂၤအံၤအသိးန့ၣ် ကစၢ်ယွၤန့ၣ် အမဲာ်အိၣ်ဝဲဒၣ်လၢအဝဲသ့ၣ်အလိၤထီဘိတဘိယူၢ်ဃီန့ၣ်လီၤ. ထါစံးထီၣ်ပတြၢၤ 33 အဆၢဖိ 18, 19 န့ၣ်, ကွၢ်ကွၢ်, ယွၤအမဲာ်အိၣ်လၢပှၤလၢအပျံၤအီၤအလိၤ, လၢပှၤလၢအကွၢ်လၢ်အဘျုးအဖှိၣ်အကျဲတဖၣ်န့ၣ်အလိၤ, ဒ်သိးအကမၤပူၤဖျဲးအသးလၢတၢ်သံ, ဒီးဒ်သိးအကဒုးမူဒံးအီၤလၢတၢ်သၣ်ဝံၤလီၤဒိအပူၤန့ၣ်လီၤ. တၢ်အဒိအိၣ်ဝဲဒၣ်တခါ လၢယတဲတ့ၢ်အီၤစ့ၢ်ကီးထီဘိလီၤ. ဖါတံၢ်အိၣ်ဝဲဒၣ်တဂၤ, ဖါတံၢ်တဂၤန့ၣ် ဖါတံၢ်သးပှၢ်တဂၤန့ၣ် အဝဲမ့ၢ်ပှၤလၢအပာ်ဒိၣ်ယွၤ, အဲၣ်ယွၤပျံၤယွၤထီဘိန့ၣ် အဲၣ်ယွၤဘူၣ်ထီၣ်ဘါယွၤလီၤမ့ၢ်နီၤ, မ့ၢ်ပှၤလၢအဲၣ်ဘူၣ်ထီၣ်ဘါယွၤတဂၤဒိၣ်မးန့ၣ်လီၤ. ဘၣ်တနံၤန့ၣ် အဝဲဒၣ် ကလဲၤဟံးဝဲဒၣ်အတိၢ်, ကလဲၤထုးထီၣ်ဝဲဒၣ်အတိၢ်, ကလဲၤဟံးက့ၤဝဲဒၣ်အတိၢ် အဆၢကတီၢ်လၢဘၣ်မ့ၢ်နီၤ, လၢဘၣ်လဲၤထုးဝဲဒၣ်အတိၢ်မ့ၢ်နီၤ, ဘၣ်လဲၤဟံးတိၢ်ဆၢကတီၢ်န့ၣ် ပှၤလၢအသ့ၣ်ညါထွဲန့ၢ်အီၤအိၣ်ဝဲဒၣ်, ပှၤလၢအသ့ၣ်ညါထွဲန့ၢ်အီၤအိၣ်ဝဲဒၣ်, ဒီးဖဲန့ၣ်န့ၣ် ပှၤသ့ၣ်ညါဝဲဒၣ်လၢဖါတံၢ်တဂၤန့ၣ် ကလဲၤဟံးတိၢ်လီၤ, ဒီးကဟဲက့ၤဝံတိၢ်အါကံလီၤ, လဲၤကျဲ, ဒီးဖဲန့ၣ်န့ၣ် ပှၤလၢအသ့ၣ်ညါထွဲန့ၢ်အီၤတဂၤန့ၣ် အဝဲလဲၤအိၣ်ခိးခူသူၣ်ဝဲဒၣ်လၢကျဲအဆၢကတီၢ်, ဒ်သိးဒီး အဝဲဒၣ် ကခးသံဝဲ, ကမၤသံဝဲဒၣ် ကဟံးဝဲတၢ်ထူးတၢ်တီၤမ့ၢ်နီၤ. ဘၣ်ဆၣ်သနာ်က့ဒီး ဖဲအခီၣ်တၢ်အဆၢကတီၢ်န့ၣ် အဝဲခီၣ်တၢ်အဆၢကတီၢ်ဒီး အဝဲကခးဝဲဒၣ် ဖါတံၢ်တဂၤန့ၣ် အဆၢကတီၢ်န့ၣ်မ့ၢ်နီၤ, ကခးဝဲဒၣ်အဆၢကတီၢ်န့ၣ် တဲဝဲဒၣ် အဝဲခး ကခးဝဲအဆၢကတီၢ်န့ၣ် အဝဲထံၣ်ဝဲဒၣ်လၢ ဖါတံၢ်တဂၤန့ၣ် တၢ်အဝါဝါ, ပှၤကၤတၢ်အဝါဝါသ့ၣ်တဖၣ်န့ၣ် အိၣ်လၢအကပၤမ့ၢ်နီၤ, အိၣ်လၢအကပၤဒီးအဝဲခးဝဲဒၣ် ပတဲဒ်လဲၣ် အကျိန့ၣ် အကျိတပိၤဘၣ်မ့ၢ်နီၤ, အဝဲခးဝဲဒၣ်အကျိန့ၣ်တပိၤဘၣ်နီၤ, ဒီးဖဲန့ၣ်န့ၣ် ဖါတံၢ်န့ၣ် က့ၤဝဲဒၣ်လီၤ, က့ၤဘၣ်ဝဲဒၣ် က့ၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးဖဲန့ၣ်လၢခံန့ၣ် ပှၤလၢအကူၣ်တၢ်အၢတၢ်သီတဂၤန့ၣ် အဝဲဒၣ်ပီၢ်ယၢ်လီၤက့ၤအသး, ဒီးအဝဲလဲၤဃ့ကညးက့ၤဝဲဒၣ်ဖါတံၢ်တဂၤန့ၣ်လီၤ. ဒ်အံၤဒ်န့ၣ်လီၤဘၣ်နီၤ, ယကူၣ်အၢဘၣ်နၤဒ်အံၤဒ်န့ၣ်လီၤ. အဝဲ ဒီးဖဲန့ၣ်ဖါတံၢ်န့ၣ် တဲအီၤလၢ ဘၣ်နီၤ တလိၣ်ဘၣ်ဘၣ်နီၤ, ပကထံၣ်ဘၣ်လၢ ပှၤလၢအအဲၣ်ယွၤပျံၤယွၤ, ပှၤလၢပာ်ဒိၣ်ကစၢ်ယွၤန့ၣ် ယွၤအမဲာ်အိၣ်လၢအလိၤထီဘိတဘိယူၢ်ဃီ, ယွၤအကလုၢ်သူၣ်ဒၢဝးတရံးအီၤထီဘိတဘိယူၢ်ဃီ, ဒီးပူၤဖျဲးဒီးတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ယွၤမၤပူၤဖျဲးအီၤလီၤ. ယွၤအုၣ်က့ၤခီၣ်က့ၤအီၤန့ၣ်လီၤ. အဃိသတးဒီး ဒ်ပတဲတ့ၢ်တၢ်ဂ့ၢ်လၢထါအသိးန့ၣ်လီၤ. ပှၤထူးပှၤတီၤ, တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ ဒီးကသ့ၣ်လၢဘၣ်တၢ်သူအီၤလၢတၢ်ဒုးတၢ်ယၤအပူၤ, ဒီးတကးဘၣ် ပှၤလၢအဂံၢ်အိၣ်ဒီးဂံၢ်ဆူၣ်ဘါဆူၣ်သ့ၣ်တဖၣ်, တၢ်သ့ၣ်တဖၣ်အံၤခဲလၢာ်န့ၣ် ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ တသ့ဝဲဒၣ်နီတဂၤဘၣ်နီၤ. ပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးမၤပူၤဖျဲးပှၤလၢ တၢ်သံအကဒုကစၢၢ်ကဆူးပူၤသ့န့ၣ် မ့ၢ်ဒၣ်ထဲယွၤတဂၤဧိၤန့ၣ်လီၤ. ပကတဲစ့ၢ်ကီးလၢတၢ်ဆၢကတီၢ်တၢ်အိၣ်သးခဲအံၤ, ခဲအံၤန့ၣ် တၢ်ဆၢကတီၢ်န့ၣ် လီၤပျံၤလီၤဖုးဒိၣ်မးန့ၣ်လီၤ. တဘျီတဘျီန့ၣ် ပဆိကမိၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပဘၣ်လဲၤဃ့ၢ်အိၣ်ဖဲလဲၣ်, ပဆိကမိၣ်မ့ၢ်အိၣ် ပတဲလိာ်ပသးမ့ၢ်နီၤ, ပဘၣ်လဲၤဃ့ၢ်အိၣ်ဖဲလဲၣ် ပဘၣ်အိၣ်ဒ်လဲၣ်မ့ၢ်နီၤ. ဘၣ်ဆၣ်သနာ်က့ဒီး တဘျီတဘျီန့ၣ် ပတဲဒ်လဲၣ်နီၤ, ပတဲ ယတဲမ့ၢ်နီၤ, ပသရၣ်ဟ့ၣ်သါမ့ၢ်ဂ့ၤ ပသရၣ်ဒိၣ်မ့ၢ်ဂ့ၤ, ယတဲ ဒီးပကွၢ်ပသရၣ်ဒိၣ်မ့ၢ်ဃ့ၢ်ဒီးပသးဃ့ၢ်ပိာ်ဝဲအခံ, ဒီးသရၣ်ဟ့ၣ်သါမ့ၢ်ဃ့ၢ်ဒီးပသးဃ့ၢ်ပိာ်ဝဲအခံဘၣ်ဆၣ် မ့ၢ်သရၣ်ဟ့ၣ်သါအုၣ်က့ၤခီၣ်က့ၤနၤ ပှၤကသ့ကွၢ်နီၤ, အုၣ်က့ၤခီၣ်က့ၤပှၤတသ့ဘၣ်နီၤ. ဘၣ်ဆၣ် ဘၣ်သ့ၣ်သ့ၣ်တၢ်မ့ၢ်ကဲထီၣ်ပၠီကနဲစိၤဒီး သရၣ်ဟ့ၣ်သါအိၣ်လၢန့ၣ်တပူၤ ပအိၣ် ယအိၣ်လၢန့ၣ်တပူၤစိၤ တမ့ၢ်ပကထံၣ်လိာ်ပသးအီၤနီၤ. အဃိသတးန့ၣ် တဘျီဘျီန့ၣ် ပအဲၣ်ဒိး ပဟးအါကိးဝဲဒၣ် ပှၤကညီကဒဲကဒဲမ့ၢ်နီၤ, ပအဲၣ်ဒိးအါကိးလိာ်ပသး. ဘၣ်ဆၣ်သနာ်က့ဒီး ပက့ၤဆိကမိၣ်က့ၤမ့ၢ်နီၤ, တမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်နီတခါဘၣ်. တၢ်ဂၢၢ်တၢ်ကျၢၤလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤသ့ဒု မၤပူၤဖျဲးပှၤသ့ဒုအိၣ်ဒၣ် ကစၢ်ယွၤထဲတဂၤဧိၤန့ၣ်လီၤ. အဃိသတးန့ၣ်ဒီး မုၢ်တဂီၤညါအံၤန့ၣ် ပအိၣ်မူလၢဟီၣ်ခိၣ်တစိၢ်တလီၢ်ဆၢကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်မူဒ်တၢ်ဘၣ်ကစၢ်ယွၤအသးဒီး သန့ၤပသးလၢကစၢ်ယွၤထီဘိတဘိယူၢ်ဃီ, ပကအဲၣ်ယွၤပျံၤယွၤပာ်ဒိၣ်ယွၤ, မူမၤလၤကပီၤကစၢ်ယွၤ လၢပတၢ်အိၣ်မူပူၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဝဲမူသရၣ်မုၣ်မူဒါ လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤအဃိလီၤ. ဒီးခဲအံၤပကလဲၤလၢ တၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤန့ၣ် ပအိၣ်ဒီးပဒီပုၢ်ဝဲၢ်တံၤသကိး ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အကျါ, ဒီးပပုၢ်ဒ့မုၣ် နီၢ်အဲၣ်လၢသး အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 14 ဝီတဝီလၢတနံၤညါအံၤအဃိဒီး ပဆၢဂ့ၤဆၢဝါဘၣ်ပုၢ်ဒ့မုၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ. ပဝဲၢ်မုၣ် ပထီၣ်လံာ်စီဆှံကၠိအခါ ပသရၣ်မုၣ်သိၣ်လိဘၣ်ပှၤလၢအမ့ၢ်ဝဲဒၣ် မိၢ်ကရံထၣ်, မိၢ်ကရံထၣ် အဝဲဒၣ်စ့ၢ်ကီးတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ဒီးဒ်န့ၣ်အသိး ပဒီပုၢ်ဝဲၢ်မုၣ် နီၢ်ပှ့ၢ်ဖၠူၣ်စ့ၢ်ကီး အဝဲဒၣ်တနံၤညါအံၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဃိဒီး တမ့ၢ်ထဲတနံၤညါအံၤဘၣ်, ပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်တံၤသကိး ယွၤအပှၤမုၣ်ကိးဂၤဒဲး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤမ့ၢ်ဂ့ၤ, လၢတလါညါအံၤမ့ၢ် ပှၤလၢအချုးန့ၢ်နံၣ်သးခု နံၣ်တၢ်စံးဘျုးကိးဒံနီၢ်ဂၤဒဲး, ပဆၢဂ့ၤဆၢဝါ သုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပဝဲၢ်ခွါသရၣ်အဲၣ်ဒိးဝါ ဖိခွါဖိ မဟါကတဟါကန့ၣ်ပှဲၤဒီးဝဲဒၣ်တလါ, ဒီးခဲအံၤန့ၣ် အဝဲတၢ်ဆူးတၢ်ဆါ မၤသးဒ်သိးဟဲက့ၤနးထီၣ်က့ၤတစဲးအဃိဒီး ပသ့ၣ်နီၣ်ဘါထုကဖၣ်, ဒီးဒ်န့ၣ်အသိးလီၤ. တနံၤညါအံၤ ပအိၣ်ဒီးတၢ်ထုကဖၣ် လၢတၢ်ဂၢၢ်က့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးမၤတံၤမၤသကိးသ့ၣ်တဖၣ် ခီဖျိလၢပဝဲဒၣ် တၢ်အိၣ်ဖှိၣ်ဖိမၤသကိးတၢ်သ့ၣ်တဖၣ် တၢ်ထုကဖၣ်လၢဂီၤခီ 9 နၣ်ရံၣ်ဆၢကတီၢ်, ဒီးဟါခီ 6 နၣ်ရံၣ်စ့ၢ်ကီး ပအိၣ်ဒီးသးစၢ် တၢ်မၤလိကစၢ်အကလုၢ်ကထါ, အဃိဒီးပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဆၢကတီၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ်လၢဟဲအိၣ်ကဒုလၢကၠိကရၢၢ်ပူၤသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢတနံၤညါအံၤ အဝဲသ့ၣ်ကမၤလိကလဲၤထီၣ်မၤလိဘၣ် ဘၣ်ဃးဒီးပှၤမၤကိၢ်အတၢ်မၤလိမၤဒိးသ့ၣ်တဖၣ်အဃိဒီး ပဒီပုၢ်ဝဲၢ်သၢဂၤ တနံၤညါအံၤအဝဲသ့ၣ်ကလဲၤဒီးမၤလိမၤဒိးတၢ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ဒီးအဆိကတၢၢ် ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤဒီး ပသရၣ်ဒိၣ် တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ကဘါထုကဖၣ်, တၢ်ထုကဖၣ်မ့ၢ်ဝံၤအီၤန့ၣ် ပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢ ဆူနၤပသးအခုကျ့ထီၣ်မဲာ်, မ့ၢ်ဝံၤဒီး ပသရၣ်ဒိၣ်ဝဲဒၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘါပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. တနံၤညါအံၤ နသိၣ်လိပှၤထဲယွၤတဂၤ မ့ၢ်ပှၤလၢအုၣ်ခီၣ်ပှၤသ့လီၤ. ဟီၣ်ခိၣ်တၢ်စိတၢ်ကမီၤ ဒီးစီၤလူၢ်စီၤပၤ ဒ်န့ၣ်အသိး တၢ်အလီၤပျံၤကတၢၢ်လၢမ့ၢ်လံာ်ကဟးသုး နသန့ၤနသးလၢအီၤလၢတၢ်အုၣ်က့ၤခီၣ်က့ၤအဂီၢ်ဒ်တသ့ဘၣ်လီၤ. တၢ်ဘျုးဒိၣ်မး လၢပအိၣ်ဒီးကစၢ်ယွၤကလုၢ်ကထါ, ဒီးပစံးဘျုးစ့ၢ်ကီး ကစၢ်ယွၤလၢပအိၣ်ဒီးပှၤမၤသကိးတၢ် လၢအမ့ၢ်ဝဲဒၣ်ပဒီပုၢ်ဝဲၢ်မုၣ် သရၣ်မုၣ်မူဒါ လၢတဂီၤညါအံၤဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ကလုၢ်ကထါအဃိ ကစၢ်နကဆိၣ်ဂ့ၤအီၤ ဒီးဟ့ၣ်အီၤတၢ်ထံၣ် ဟ့ၣ်အီၤတၢ်ဂံၢ်တၢ်ဘါ အဒိၣ်ကတၢၢ် သးတၢ်စိတၢ်ကမီၤလၢဆူၣ်န့ၢ်ဒံး တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ကစၢ်ယွၤကဟ့ၣ်အီၤ ဒီးဒုးဆူၣ်ထီၣ်အဂံၢ်ဘါ ဆူၣ်ဘၣ်ဖိလၢကစၢ်ဟ့ၣ်သးခံဂၤလၢာ် ကဘၣ်ဘျုးဘၣ်ဆိၣ်လၢနၤ လၢတၢ်ဒိၣ်ထီၣ်ဆူညါ ဒီးတကးဒံးဘၣ် ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢကစၢ်ယွၤကတဲာ်ကတီၤန့ၢ်အီၤလၢဖံးမၤဝဲခဲလၢာ်ခဲဆ့န့ၣ်တက့ၢ်. ပစံးဘျုးနၤလၢပအိၣ်ဒီးပဒ့ခွါလၢတဂီၤညါပၢၤလီၤဆ့ၣ်နီၤန့ၢ်ပှၤ, ဒီးတကးဒံးဘၣ်နကဆိၣ်ဂ့ၤအီၤ ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိး, တနံၤညါအိၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ် လၢအမ့ၢ်ဒၣ် Bible study လၢသူၣ်စၢ်သးဘီၣ်အဂီၢ်မ့ၢ်ဂ့ၤ, တၢ်လၢဘၣ်ဖံးဘၣ်မၤဝဲ ဆိၣ်ဂ့ၤဘၣ်မၤသးဘူးလၢအိၣ်ဒီးဟုးသး ဒီးနကဆိၣ်ဂ့ၤဘၣ်ဖိမုၣ်ဖိလၢ ကစၢ်ယွၤဟ့ၣ်သးဒီး တုၤဆၢကတီၢ်ဘၣ်ဒီး အဝဲသ့ၣ်ကထံၣ်ဘၣ်အဖိမ့ၢ်ပှဲၤတၢ်သးခု ပဆၢဘၣ်ပဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်ကလုၢ်ကထါ မ့ၢ်ဒၣ်ကစၢ်ဖိမုၣ်သးစၢ်လီၤ. ဘၣ်ဆၣ်မ့ၢ်ပှၤလၢဟ့ၣ်လီၤသးသပှၢ်ပှၢ်အသိးနကဆိၣ်ဂ့ၤအီၤ, အိၣ်ဒီးတၢ်ကူၣ်သ့ကူၣ်ဘၣ်သ့ၣ်တဖၣ် ဆိးကါဝဲလၢယွၤအလၤကပီၤအဃိန့ၣ် ကစၢ်ကသူအီၤဒိၣ်ဒိၣ်မုၢ်မုၢ် ဟ့ၣ်အီၤတၢ်ဆိၣ်ဂ့ၤဆးလၢအကယၤတဖၣ် ဒီးတကးဒံးဘၣ် ကစၢ်ဧၢ ပထံၣ်ဘၣ်အမိၢ်လၢဒ့န့ၢ်ပှၤတၢ်နကဆိၣ်ဂ့ၤအီၤ ဘျီဘျီဒ်ကစၢ်ဧၢ, တၢ်သးအံၣ်တၢ်ဆူးတၢ်ဆါတဆံးတက့ၢ်မၤထံၣ်တၢ်လီၤ. ဘၣ်ဆၣ်ပထံၣ်ဘၣ်လၢအိၣ်ဆူၣ်အိၣ်ချ့, ပထံၣ်ဘၣ်လၢမ့ၢ်မၤလၤကပီၤကစၢ်ယွၤလၢ တၢ်လၢ်သ့ၣ်တဖၣ်လၢအိၣ်ဒီးအဃိန့ၣ် ကစၢ်ကဆိၣ်ဂ့ၤအီၤ, ဟ့ၣ်ဂံၢ်ဟ့ၣ်ဘါအီၤဆူညါကွ့ၢ်ကွ့ၢ်ဃုာ်ဒီး ပာ်လၢဘၣ်ထွဲဒီးအီၤန့ၣ်တက့ၢ်. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢတၢ်စံးဘျုးအါခါအကျါန့ၣ် ပအိၣ်ဒီးပဖိမုၣ်ဖိ နီၢ်အဲၣ်လၢသး လၢအမ့ၢ်ဒၣ်ညါမိၢ်ဖိဒိၣ်မုၢ် တနံၤညါအံၤပှဲၤဒီး 14 နံၣ် ပဆၢဂ့ၤအီၤလီၤ. မ့ၢ်ဖိမုၣ်လၢအိၣ်ဒီးတၢ်နုာ်လိၤနၢ်လိၤ တၢ်ဒိၣ်ထီၣ်ဆူညါဆိၣ်ဂ့ၤအီၤ, ဒီးတကးဒံးဘၣ်မ့ၢ်သးစၢ်တဂၤအသိးန့ၣ် ကဘၣ်ဆိၣ်ဂ့ၤလၢနၤ ပအိၣ်စ့ၢ်ကီးဒီးမိၢ်ကရံ ကစၢ်မ့ၢ်ပတံၤသကိးလီၤ. ဒီးအခဲအံၤဝဲဒၣ်မ့ၢ်ပှၤလၢလုၢ်ထီၣ်အသး လၢလံာ်စီဆှံကၠိဒ်မ့ၢ်ဒၣ်မိၢ်လၢသိၣ်လိတၢ်တဂၤအသိးဆိၣ်ဂ့ၤအီၤ ဃုာ်ဒီးဝၤသးဘိ ပာ်စၢ်ဘျုးဆိ ဃုာ်ဒီးအဖိလၢကစၢ်ဟ့ၣ်သးအီၤ, ဒီးမိၢ်ပၢ်ခံခီယၢ်ဘးလၢအဘၣ်ထွဲဒီးအဝဲသ့ၣ် ဒိၣ်ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆၢဘၣ်ပဒ့မုၣ်ပှ့ၤဖၠူၣ် မ့ၢ်သးစၢ် လၢဒိၣ်ထီၣ်လၢခရံာ်တၢ်အိၣ်ဖှိၣ်အံၤအပူၤလီၤ. အိၣ်ဒီးတၢ်ဖံးတၢ်မၤလၢစံးထံၣ်န့ၢ်ဝဲသ့ၣ်တဖၣ်လီၤ. နကဆိၣ်ဂ့ၤအီၤ ဘၣ်ဆိၣ်ဂ့ၤလၢနၤ ဒီးကမ့ၢ်ပှၤလၢသန့ၤသးလၢကစၢ်ယွၤထီဘိ, ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤလၢအဘၣ်ထွဲဒီးခဲလၢာ်ခဲဆ့. ကစၢ်ဧၢ, ပစံးဘျုးနၤအလီၢ်အိၣ်ဝဲဒၣ်အါမံၤအကျါန့ၣ် ပသရၣ်ကျိာ် မါလၢမ့ၢ်ဒၣ်ပဒ့မုၣ်စူၢ်စူၢ်သ့, ကစၢ်ဘျုးဖှိၣ်ဒီးဆံးစၢ်ဘၣ်အဖိ လၢကွဲးအိၣ်ဖျဲၣ်ဘၣ်သးဂ့ၤဂ့ၤဘၣ်ဘၣ်ဒီးဖိဆံးဖိ ဖိမုၣ်ဆံးဖိအိၣ်ဆူၣ်အိၣ်ချ့အဃိပသးခု, ကစၢ်သးဘိယွၤဧၢ ဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ပစံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်လၢပဒ့မုၣ်ဆၢဂ့ၤဝါ လၢဘါထုကဖၣ်လၢအဂီၢ်န့ၣ် ကစၢ်သးဘိယွၤပနာ်လီၤကစၢ်ယွၤအတၢ်စံးဆၢ ဒီးကစၢ်ယွၤအတၢ်ဒိကနၣ်ပတၢ်ဃ့သကွံာ်ညါသပှၢ်ပှၢ်အဃိန့ၣ်, ကစၢ်ယွၤဧၢ, အဝဲဒၣ်အခဲအံၤ လၢနဘျုးနဖှိၣ် ဒီးနကတဲာ်ကတီၤန့ၢ်အီၤကသံၣ်ခးဖီၣ်သ့ၣ်တဖၣ် လၢအဝဲဒၣ်စူးကါဝဲသ့ၣ်တဖၣ်အဃိဒီး, အဝဲအံၤခဲအံၤကစၢ်ဧၢ ပသ့ၣ်ညါလံ, တလါဘျဲၣ်ဘျဲၣ်ခံလါဒ်တၢ်တထီၣ်လၢအီၤနီတဘျီလၢၤဘၣ်အဃိ ပစံးဘျုးကစၢ်ယွၤဒိၣ်မး လၢကစၢ်မၤတၢ်အဒိၣ်လီၤ. ဒ်န့ၣ်အသိးယွၤပကစၢ်ဧၢ, ပစံးဘျုးနၤအလီၢ်အိၣ်ဝဲဒၣ်အါမးလီၤ. တနံၤညါအံၤနဒုးထံၣ်ပှၤမုၢ်နံၤဃံလၤ လၢအပှဲၤဒီးနတၢ်ဆိၣ်ဂ့ၤ ဃုာ်ဒီးပသးသမူ အဃိပစံးဘျုးကစၢ်ယွၤလီၤ. တနံၤညါအံၤနပာ်မူပှၤ ပျဲနသးစီဆှံလၢအိၣ်လၢပပူၤအံၤ ကမၤတၢ်, ဒီးပကမူလၢကစၢ်အလၤကပီၤအဂီၢ်, ဒီပုၢ်ဝဲၢ်တနီၤလၢလဲၤတ့ၢ်တၢ်နီတနံၤ အိၣ်ဒီးတၢ်စံးဘျုးက့ၤယွၤလၢဟါ တၢ်ဘူၣ်တၢ်ဘါသ့ၣ်တဖၣ်နကဆိၣ်ဂ့ၤအီၤ, ကစၢ်သးဘိယွၤဧၢ, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ပကွၢ်လၢသရိာ်ပူၤပထံၣ်ဘၣ်အါန့ၢ်တဘိ, ကစၢ်အိၣ်ဆူၣ်အိၣ်ချ့မး သးဖှံမး, ဘၣ်ဆၣ်ထူၣ်စုညါဒုးအိၣ်ကီးဖိလၢဘၣ်ဒိဘၣ်ထံး လၢ accident အံၤ ကစၢ်အိၣ်ဖှိၣ်လီၤပူၤလၢကဘၣ်လီၤဘၣ်စးက့ၤဒီး အဝဲတၢ်ထုကဖၣ်ဒ်မ့ၢ်ဒၣ်မုၢ်တနံၤဖိသ့ၣ်တဖၣ်ကမ့ၢ်က့ၤဒီးယိဘိတဘိဃီလီၤ လၢတၢ်စူၢ်တၢ်နာ်ခရံာ်ကိးဂၤဒဲး ဒ်န့ၣ်အသိး ပဘါထုကဖၣ်သကိး ပတံၤပယိၤပၢ်ပထံၣ်ဘၣ်ကိးမုၢ်ဂီၤလၢအိၣ်လၢကစၢ်မဲာ်ညါဆိၣ်ဂ့ၤအီၤ အဝဲဒၣ်တၢ်သးဆူၣ် တၢ်ကျဲးစၢးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ပထံၣ်ဘၣ်ဟ့ၣ်လီၤသးနီၢ်နီၢ်လီၤ. ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးဖိလံၤလၢထံလီၢ်ကီၢ်ပူၤထံဂၤကီၢ်ဂၤ ဒီးတၢ်စံးဖံးတၢ်မၤလၢစံးထံၣ်န့ၣ်ခဲလၢာ် ထံၣ်ဘၣ်ဝဲဒၣ် ပညါဘဲကစၢ်နကဆိၣ်ဂ့ၤအီၤ ကိးမုၢ်ဂီၤဒဲးလီၤ. ပထံၣ်ဘၣ်အိၣ်လၢကစၢ်မဲာ်ညါ တဘျီဘျီဒ်ဒ်မ့ၢ်မိၢ်တဂၤအသိး ဘၣ်အိၣ်လၢသုလီၢ်သုကျဲတနၢၤဒၣ်လဲာ် ပထံၣ်ဘၣ်မ့ၢ်မိၢ်တဂၤလၢသန့ၤသးလၢကစၢ်ယွၤထီဘိလီၤ. နကဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးခဲလၢာ် ဒ်န့ၣ်အသိး ကစၢ်သးပညါသးကျၢၤပထံၣ်ဘၣ်ကိးမုၢ်ဂီၤလီၤ. အဝဲဒၣ်ခီဖျိလၢအဝၤဘၣ်ဒိဘၣ်ထံးဒီးအခီၣ် ဟးဂီၤဒီးက့ၤဘၣ်ဟဲမၤတၢ်ဆံးတုၤန့ၣ် ကစၢ်သးဘိယွၤအိၣ်လံသၢနွံဃၣ်ဃၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးပကွၢ်ကဒီးလၢ Zoom meeting ပူၤ ပထံၣ်ဘၣ်ဝဲဒၣ်ဖံဒီကံ မ့ၢ်တၢ်ဂံၢ်တၢ်ဘါလီၤ. ဆိၣ်ဂ့ၤဘၣ်ဖံ ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖုပီဒီးဖံအံၤစံဒူၣ်ဖိထၢဖိဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်ဂ့ၤလၢနၤ ဒ်မ့ၢ်ပှၤလၢအအးလီၤတ့ၢ်သးလၢနၤအသိးကဘၣ်ဆိၣ်ဂ့ၤလၢနၤ တၢ်ဆူးတၢ်ဆါလၢမၤတံာ်တာ် 11 က့ၤဒ်ကအိၣ်လီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢတၢ်အဒိၣ်ကစၢ်ယွၤအဃိန့ၣ်လီၤ. ဆိၣ်ဂ့ၤဘၣ်ဖံပှဲၤဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ တမ့ၢ်ထဲဖံဒူၣ်ဖိထၢဖိတဒူၣ်ဘၣ် ဖိလံၤသ့ၣ်တဖၣ်ဒီးဒီပုၢ်ဝဲၢ်သ့ၣ်တဖၣ် ညါမုၢ်လၢၢ်ထူဖိဒီးဒူၣ်ဖိထၢဖိသ့ၣ်တဖၣ် မၤတၢ်လၢအပၢ်သ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤသ့ၣ်ကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိး ပထံၣ်ဘၣ်ဖံလၢၢ်ထူဒီးအဖု ကစၢ်နကဆိၣ်ဂ့ၤအီၤ အဝဲသ့ၣ်ကစၢ်ဆိၣ်ဂ့ၤအီၤဒီးဘၣ်ဆိၣ်ဂ့ၤတ့ၢ်လၢနၤ လဲၤတ့ၢ်တၢ် ဒီးဘၣ်ဘျုးဘၣ်ဆိၣ်ဂ့ၤလၢနၤအသိးန့ၣ် နကဆိၣ်ဂ့ၤဒူၣ်ဖိထၢဖိလၢအဘၣ်ထွဲဒီးခဲလၢာ် ညါစၢ်တဖီ မိၢ်သးပှၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးတၢ်သးအံၣ်တၢ်ဆူးတၢ်ဆါ 11 က့ၤဒ်အိၣ်လီၤ. ဘၣ်ဆၣ်ပထံၣ်ဘၣ်အဖံအိၣ်လၢကစၢ်မဲာ်ညါတလီၤတူာ်လီၤကာ်နီတဘျီဘၣ် ပဆၢဂ့ၤဘၣ်ညါလၢာ်သီ ကစၢ်ဧၢ ပထံၣ်ဘၣ်ကိးမုၢ်ဂီၤလီၤ ဒီးအိၣ်စ့ၢ်ကီးဒီးပျိၢ်ဆါတၢ်ဆူးတၢ်ဆါ ကစၢ်ကမၤဘျါက့ၤ ဒ်န့ၣ်အသိး ညါလၢာ်ဖီအဝၤသးဘိလၢအိၣ်ဒီးခိၣ်လဲၣ်ဆွီ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်ဧၢ ပထံၣ်ဘၣ်ဖံဘဲဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်ဧၢ မဲာ်ချံတထံၣ်တၢ်ဘု ဟးတသ့ဘၣ်. ဘၣ်ဆၣ်ပထံၣ်ဘၣ်အဖိမုၣ်သရၣ်မုၣ်ဘါသကိးတၢ်ဒီးပှၤကိးမုၢ်ဂီၤဒီး ပနာ်လၢအဖံစ့ၢ်ကီးကနၢ်ဟူတၢ်ထုကဖၣ်ဒီးဘါထုကဖၣ်သကိးဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဖု Reverend စီၤဘီ ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါအလီၢ်လီၤ. ယွၤပကစၢ်ဧၢ ကလံၤတၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်တၢ်အိၣ်လၢကစၢ်ယွၤအမဲာ်ညါဒုး တနံၤအံၤတၢ်ဂံၢ်စၢ်ဘါစၢ်တအိၣ်နီတခါဘၣ်. ဆိၣ်ဂ့ၤဘၣ်အဖု ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဖံထူဂ့ၤဘါထုကဖၣ်လၢအဂီၢ်လီၤ. ခီၣ်ဆံဃုဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကိးဆူၣ်ချ့တကးဒံးဘၣ် ယွၤပကစၢ်ဧၢ, ထံၣ်ဘၣ်စ့ၢ်ကီးဒၣ် ညါတၢ်လုၢ် အမိၢ်လၢဖံဒုဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်ဧၢ ပထံၣ်ဘၣ်ဖံပြံဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ညါ design ထူ ပထံၣ်ဘၣ်လီၤ. ခီၣ်ဆံဘျဲၣ်လံကလံၤတၢ်လဲၤမၤတံာ်တာ်အီၤလီၤ. ဘၣ်ဆၣ်တၢ်အိၣ်လၢကစၢ်အမဲာ်ညါ ပထံၣ်ဘၣ်ကိးမုၢ်ဂီၤ နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢကအိၣ်ဒီးသးကညီၤဆူနၤ ဆၢဘၣ်မၤနိ ပထံၣ်ဘၣ်ဘၢၣ်သကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်မုၢ်ပှၤပိာ်ခွါ မံၤပှၤပိာ်မုၣ်ဒီးပၢ်သးပှၢ် ဒ်န့ၣ်အသိး ပဒီပုၢ်ဝဲၢ်အဲၣ်တၢ်မုာ်ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်မိၢ်သးပှၢ် နကဆိၣ်ဂ့ၤအီၤ ယွၤပကစၢ်ဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ မၤထူဖီဒိၣ် ဘါထုကဖၣ်လၢအဝဲဒၣ်ပာ်လၢနၤကလံၤထီၣ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ တကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီး ဖုမၤမၤ ဖုအံၣ်စဲး ဖုအိၣ်ဒီးကစၢ်သးဘိသူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖံရ့ခး ဖံခရံမ့ၢ်သ့ၣ်တဖၣ် နကဆိၣ်ဂ့ၤအီၤ ပထံၣ်ဘၣ်ကိးမုၢ်ဂီၤ လၢတၢ်ဘူၣ်တၢ်ဘါလီၤလီၤ. ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢမုၢ်တံၢ်ပှၤတီၤအဆၢကတီၢ် ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါလၢကစၢ်ယွၤအပူၤ လၢတၢ်လဲၤတၢ်ဒီးကစၢ်ဒီးကဲထီၣ်ဒိၣ်ထီၣ်ထီသ့ၣ်တဖၣ်လီၤ. ဆိၣ်ဂ့ၤမၤစၢၤဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကစၢ်ဧၢ ဆိၣ်ဂ့ၤဘၣ်ဖိလၢဘၣ်ထွဲဒီးကိးဂၤဒဲးအဒိၣ်ကတၢၢ် အဝဲအိၣ်ဒီးဆံးက့အံၤတၢ်ဆူးတၢ်ဆါ ဒီးတကးဒံးဘၣ်အိၣ်စ့ၢ်ကီးဒီး ဂီၤကလံၤမၤတံာ်တာ်လီၤ. ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးဒံး ပဖံဆါလီၤ. မ့ၢ်တၢ်ဆိၣ်ဂ့ၤဖးဒိၣ်လၢပထံၣ်ဘၣ်အဖံဆါလီၤ. ပှၤ 93 နံၣ်တဂၤ ကလဲၤထီၣ်က့ၤလီၤ ဟးဘူၣ်ဟးဘါယွၤ စံးထီၣ်ပတြၢၤကစၢ် ဒ့တၢ်ကဲ လဲၤစ့နီၢ်ကစၢ်ဖီတၢ်တၢ် အအံၤမ့တမ့ၢ်လၢတၢ်ဆိၣ်ဂ့ၤတမ့ၢ်ကကဲထီၣ်ဘၣ်. ဘၣ်ဆၣ်ဖံဆါမၤဝဲန့ၣ် ဒီးပသးခုလၢပအိၣ်ဒီးဖံလုၢ်ဒိၣ်ပှ့ၤဒိၣ်ဒံးလီၤ. ဆိၣ်ဂ့ၤဘၣ်ပှၤပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢဖံမ့ၢ်ရူၤလၢမ့ၢ်ပတံၤသရၣ်စီၤဝါမါအိၣ်ဒီးသူၣ်ထီၣ်တၢ်ဆူးတၢ်ဆါဆံးတက့ၢ်. ကစၢ်နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်သးဘိယွၤ အါဒ့မုၢ်မုၢ် နကဆိၣ်ဂ့ၤအီၤ ကိးပူၤကိးဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤဆၢဂ့ၤအီၤ, ဟါန့ၣ်မ့ရံ နကဆိၣ်ဂ့ၤအီၤ ဃိးဆံဘျဲၣ်နံၤ နကဆိၣ်ဂ့ၤအီၤတကးဒံးဘၣ် ညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်ပထံၣ်ဘၣ်အီၤ ကစၢ်သးဘိယွၤဆိၣ်ဂ့ၤအီၤ အပူၤကွံာ်တလီၤဃံၤ, ဒီးဘါထုကဖၣ်လီၤ ကစၢ်တၢ်ဆူးတၢ်ဆါလၢဘၣ်တၢ်စံးဆၢသူၣ်ဆၢ ကစၢ်ကမၤဘျါက့ၤခဲလၢာ်ခဲဆ့ ဒ်န့ၣ်အသိး ညါဟူမုၢ်မုၢ် ထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအဖံ ကစၢ်မ့ၢ်မိၢ်တဂၤလၢဘိၣ်ဘံဝဲဒၣ် ဟံၣ်ဖိဃီဖိလၢတၢ်ထုကဖၣ်အသိး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဃုာ်ဒီးပတံၤသရၣ်ဒိၣ်ဆၣ်မူ အဝဲဒၣ်ဘါသကိးတၢ်ဒီးပှၤ ထီဘိတဘိယူၢ်ဃီစ့ၢ်ကီးလီၤ. အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လီၤ. မ့မ့ၢ်လၢကသံၣ်သရၣ်တၢ်ထံၣ်ဒံးဘၣ်လဲလီၤ. ဘၣ်ဆၣ်တနံၤအံၤအဝဲနာ်ဝဲဒၣ် ပှၤတဂၤဂၤမ့ၢ်လၢခရံာ်အပူၤ မ့ၢ်တၢ်အသီလၢကစၢ်ယွၤမၤသီထီၣ်က့ၤအီၤသ့လီၤ. အဃိမုၢ်လၢ်ဝဲဒၣ်လၢတၢ်လၢကစၢ်ယွၤကမၤသီထီၣ်လီၤ. စံးဘၣ်မညါအံၤထံကီၢ်မိၢ်ပၠိအကိးမုၢ်ဂီၤလီၤ. တမ့ၢ်ပှၤလၢအိၣ်ဆူၣ်ချ့ဘၣ်. တဘျီဘျီသ့တိမၤတံာ်တာ်အီၤ ကစၢ်သးဘၣ်ဆၣ်ဘါထုကဖၣ်လၢအဝဲဒၣ်အဂီၢ်ထီဘိလၢကစၢ်ယွၤကဆိၣ်ဂ့ၤအီၤ ဒ်န့ၣ်အသိး တီကလုၢ်ထူဖံလၢစုခုၣ်ခီၣ်ခုၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်မၤဖိလ့ပၢ် ဒ်န့ၣ်အသိး ပတ့တိၣ်ဖုဖံသ့ၣ်တဖၣ်လၢအနာ်ကလံၤထီၣ်ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ်လၢသးပှၢ်ဆၢကတီၢ်ဂံၢ်ဘါကလၢ ပတ့တိၣ်အမိၢ်လၢအိၣ်ဒီးကစၢ်သးဝဲအသ့ဆး တၢ်ဆူးတၢ်ဆါကစၢ်ကမၤဘျါက့ၤ ဘၣ်အိၣ်ကသံၣ်ကသီသ့ၣ်တဖၣ်ကစၢ်နကမၤဘျါက့ၤ စံးဘၣ်ပတံၤလုၢ်မီၢ်လၢခီၣ်လုၢ်ခိၣ်ဆါ ဘါထုကဖၣ်လၢအဂီၢ် ဒ်န့ၣ်အသိးတံၤဖိကူ ညါစီၤနံၣ်သီမိၢ် ညါန့ၢ်သးထူမိၢ်သ့ၣ်တဖၣ် အဝဲသ့ၣ်အိၣ်ဒီးခီၣ်လုၢ်ခိၣ်ဆါအံၤ ကစၢ်ကမၤဘျါက့ၤအီၤ တၢ်ဂံၢ်တၢ်ဘါခီဖျိသးလၢကစၢ် ကဆၢဂ့ၤဘၣ်စ့ၢ်ကီးဒ် ညါတကံလး ပဘါထုကဖၣ်တံၤအ့ၣ်ဒြူ ပၢ်လၢဟ့ၣ်အီၤတၢ်ဂံၢ်တၢ်ဘါ ဃိးဆံဘျဲၣ်လံ လိၣ်တၢ်ဂံၢ်တၢ်ဘါလၢဟဲခီဖျိသးလၢနၤ ညါအ့ၣ်ဒြူမိၢ် ကစၢ်သးဝဲနကဆိၣ်ဂ့ၤဘၣ်အီၤ ပျိၢ်ဆၢတခါလၢပစိာ်ထီၣ်သးသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤခီဖျိလၢခရံာ်အမံၤဒီးဆၢဂ့ၤအီၤ မ့ၢ်ပှၤလၢအဲၣ်ယွၤပျံၤယွၤဒိၣ်မး မ့ၢ်တၢ်ဂ့ၤဖု ပနၢ်ဟူလၢဘၣ်ထီၣ်တၢ်ဆါဟံၣ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤဘၣ်ဖု ဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဟ့ၣ်အီၤတၢ်အိၣ်ဆူၣ်ချ့ ဒီးတကးဒံးဘၣ် ပဆၢဂ့ၤဘၣ်ညါဆၢအိၣ်ဖိမိၢ် ဒီးသးပှၢ်ဆၢကတီၢ်ဆိၣ်ဂ့ၤအီၤ ဒ်သိးကစၢ်သးပတံၤခ့ၣ်ကၠံပၢ်အိၣ်ဒီးသူၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ဆၢဂ့ၤဘၣ်ကၠံပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးကၠံမိၢ်ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် စီၤအဲၣ်ခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ်အဂီၢ် လီၤဆီဒၣ်တၢ် ကစၢ်သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံပျဲစ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤဃုာ်ဒီး ဖံဖဲထူဘါထုကဖၣ်လၢအဂီၢ်လီၤ. ဖုစီၤရ့ၣ် နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် ကစၢ်သးဝဲဟ့ၣ်အီၤတၢ်ဂံၢ်တၢ်ဘါ 86 နံၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံ အဖုသးရ့ၣ်ဘီပၢ်အိၣ် 90 လံ လါနိၣ်ဝ့ဘၢၣ်ကပိာ်ထီၣ် 90 လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး တံၤစၣ်ဒံၣ်လၢကလံၤမၤတံာ်တာ်အိၣ်လၢလီၢ်မံခိၣ်ဆိၣ်ဂ့ၤအီၤ အၣ်ဒံၣ်အါၡၢ် ဘါထုကဖၣ်ဒီးလုၢ်ထီၣ်လၢကစၢ်ယွၤကမၤဘျါက့ၤတၢ်ဆူးတၢ်ဆါလီၤ. ကလံၤမၤတံာ်တာ်အီၤယံာ်လံ အိၣ်လၢအနံၣ်ဃၣ်ဃၣ်လံ တံၤလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ ဖိမုၣ်လၢအံးထွဲကွၢ်ထွဲအီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံအမလ့ၣ်ဖံ 90 ဘျဲၣ်လံ ဖံနကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်တံၤလုၢ်ပှ့ၤဒီးမိၢ်သးပှၢ် နကဆိၣ်ဂ့ၤအီၤ လီၤဆီဒၣ်တၢ်အလံၤမုၣ်ဖိနွံနွံန့ၣ် ဘါထုကဖၣ်လၢအဂီၢ်လီၤ. အဝဲဒၣ်ခီဖျိလၢနၢ်ဟူဝဲဒၣ်အပၢ် လၢစူးကွံာ်သးတဂၤတၢ်ဟဲက့ၤကိးအီၤ ဒီးတကးဒံးဘၣ် အဝဲဒၣ်အိၣ်ဒီးသူၣ်ပျံၤသးဖုးဒီးဘါထုကဖၣ်ဒီးနီၣ်ဒီးဟီထီၣ်ကွံာ်သးအၢစိကမီၤသ့ၣ်တဖၣ် လၢပူၤလံ ဘၣ်ဆၣ်တနံၤအံၤ အဝဲဒၣ်ကဘၣ်ပၢနုာ်ဝဲဒၣ်ခရံာ်အသးလၢအဝဲဒၣ်အပူၤ ဒ်သိးမၤနၢၤက့ၤတၢ်သ့ၣ်တဖၣ်အံၤကသ့လီၤ. မ့ၢ်ဖိသးစၢ်တဂၤလီၤ. ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢတံၤန့ၣ်ရူ မိၢ်လၢမ့ၢ်ဒၣ် ညါစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ တံၤန့ၣ်ရူမံၤဝၤပိာ်မုၣ်ပိာ်ခွါ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ် ပဆၢဘၣ်တၢ်အဲၣ်ဖိမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တံၤသကိးဖးလ့မံၤဝၤပိာ်မုၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုကျိာ်ဒိၣ်စုပၢ်စ့ၢ်ကီးလၢလီၢ်မံခိၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိသပှၢ်ပှၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖိလၢအံးထွဲကွၢ်ထွဲအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဖံဖီဂ့ၤလၢသးပှၢ်မး ကလံၤမၤတံာ်တာ်အီၤ ဘါထုကဖၣ်လၢအဂီၢ် ဖိလၢအံးထွဲကွၢ်ထွဲဆိၣ်ဂ့ၤတံၤတၢ်ကဒု လၢကလံၤမၤတံာ်တာ်အီၤ ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဆၢဂ့ၤဘၣ်စ့ၢ်ကီးတံၤအဲၣ်ဝါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖံ ကစၢ်သးဘိယွၤဧၢ ဖံဖီဒိၣ် နကဆိၣ်ဂ့ၤအီၤ ဖံခုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ပအိၣ်ဒီးဖံဖံခါရံၣ်ဖိ ကစၢ်သးဘိ နကဟ့ၣ်အီၤမ့ၢ်မိၢ်တဂၤလၢသးဖှံဒၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖံ မုၢ်မုၢ်ဝါသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် လီၤဆီညါဖီဘျုးသ့မိၢ်အမိၢ်သးပှၢ် 90 ဘျဲၣ်လံ ဆိၣ်ဂ့ၤအီၤ သရၣ်ဘံယၤမ့ၢ်အမိၢ် ကစၢ်သးဘိယွၤအဖံအိၣ် 100 ဘျဲၣ်လံ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်သရၣ်စၣ်စံၣ်လၢပၢ်လၢကလံၤမၤတံာ်တာ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ, ပကအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပတသ့ၣ်ညါသ့ၣ်တဖၣ်ကအိၣ်လီၤ. နကဆိၣ်ဂ့ၤဒီးမၤစၢၤလၢပကၠိကြၢးပူၤပအိၣ်ဒီးဖုစီၤရ့ၣ်, ဘါထုကဖၣ်လၢဝဲဒၣ်အဂီၢ်လီၤ. ဝဲဒၣ်အခီၣ်ကၢ်တခါအံၤ ကစၢ်ကမၤဘျါက့ၤ, ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးအဖုလၢဟဲပၠးအမဲာ်ချံ လၢကွဲးအမဲာ်ချံ တၢ်ခဲလၢာ်ကဘၣ်လီၤဘၣ်စးအသး, ဒ်သိးပအိၣ်ဒီးစ့ၢ်ကီး ကစၢ်သးဝဲအါတံၤတဘိ မုၢ်ဂၤအဖါတံၢ်လၢအမ့ၢ်ဒၣ် တံၤစီၤရံစ့ၢ်ကီး အဝဲဒၣ်အိၣ်ဒီးပသိၣ်ပူၤထံမံၤ ကစၢ်ကမၤဘျါဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကလုၢ်ကထါအိၣ်ဒီးပဝဲသ့ၣ်တဖၣ်လၢအစု အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်အဃိန့ၣ်, တချုးလၢပဝဲသ့ၣ်တဖၣ် ပဘါထုကဖၣ်လၢတၢ်အလိၤသ့ၣ်တဖၣ် ပထံၣ်ဘၣ်သူၣ်က့သးပှၢ်သ့ၣ်တဖၣ် ပဆၢဂ့ၤအီၤ လၢကအိၣ်ဆူၣ်အိၣ်ချ့ ဒီးဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးပစံးဘျုးနၤလၢပအိၣ်ဒီးအဝဲသ့ၣ်တဖၣ်အံၤလၢကစၢ်ယွၤဟ့ၣ်ပှၤ လၢကဲထီၣ်ထိၣ်မူစီၤမိၢ်ပှၢ် မ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်လၢကဲထီၣ်ဒိၣ်ထီၣ်ထီသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ကဘၣ်ဆိၣ်ဂ့ၤလၢနၤကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤကစၢ်ဧၢ ပစံးဘျုးနၤဝံၤဒီးပကဘၣ်ဃ့တၢ်လီၤ. ကစၢ်သးဘိယွၤဧၢ, ပဂံၢ်စၢ်ဘါစၢ်လၢပကဃ့တၢ် အလီၤတူာ်လီၤကာ်ဒိၣ်မးလီၤ. ဘၣ်ဆၣ်တနံၤအံၤကစၢ်ဧၢ, တၢ်လၢအတြီကစၢ်ယွၤတၢ်ဆူၣ်ချ့သ့ၣ်တဖၣ်ဒုး ဒုးယံၤဒီးပှၤဒီးထုးကွံာ်န့ၢ်ပှၤလၢာ်လၢာ်ဆ့ဆ့, ဒ်မုၢ်ထီၣ်ဒီးမုၢ်နုာ်ယံၤလိာ်အသးန့ၣ်တက့ၢ်. ကစၢ်ဧၢ, တၢ်ပာ်ထီၣ်ထီသးသုတအိၣ်လၢပဃ့တၢ်အပူၤတဂ့ၤ. အအံၤပဘါအဃိကဲထီၣ်လီၤ. သးသ့ၣ်တဖၣ်အံၤ ဝံသးစူၤ သုတအိၣ်လၢပပူၤနီတစဲးတဂ့ၤ. ပဆီၣ်လီၤပသးလၢကစၢ်ယွၤအမဲာ်ညါ, ဒီးတၢ်ဃ့သ့ၣ်တဖၣ်အံၤ သုတမ့ၢ်တၢ်ဖျါလၢခိတဂ့ၤ. ဒ်န့ၣ်အသိး တၢ်စၢဃာ်ပှၤဂၤတၢ်ကမၣ် သုတအိၣ်လၢပပူၤတဂ့ၤ. မ်ပတၢ်ထုကဖၣ်တနံၤအံၤကဆှီဝဲဒၣ် လၢကစၢ်အမဲာ်ညါဒ်သးမုၢ်စီဆှံတၢ်နဲၣ်ပှၤကျဲအသိးန့ၣ်တက့ၢ်. ဒ်န့ၣ်အသိး တၢ်ဃ့သကွံာ်ညါမ့ၢ်လံ, ဘၣ်ဆၣ်တဘျီတၢ်နာ်တတုၤလီၤဘၣ်. ကစၢ်ဧၢ, နမ့ၢ်ထံၣ်လၢတနံၤအံၤပတၢ်နာ်တတုၤထီၣ်ဘးဘၣ် ကစၢ်ယွၤအအိၣ်ဘၣ်ဒီး ယူထီထီၣ်ပှၤဖံးတၢ်ခဲလၢာ်ဆူနၤလၢကစၢ်ယွၤကမၤတၢ်ဘျးကယၤပှဲၤပှဲၤလီၤ. ပအိၣ်ဒီးပုၢ်ဒ့ခွါ သရၣ်အဲၣ်ဒိၣ်ဝါအဖိခွါဖိလၢအမ့ၢ်ဒၣ်လ့ကပီၤ, အဝဲဒၣ်လၢအိၣ်ဖျဲၣ်ခံသီသၢသီအခါန့ၣ်, အဝဲဒၣ်ဘၣ်ကွဲးသးခီဖျိအ heartbeat ဒီးသွံၣ်ကျိၤသ့ၣ်တဖၣ် တၢ်မ့ၢ်တကဲဒီးသးဒီးကွဲးသးဝံၤလံ, ဘၣ်ဆၣ်က့တလါပှဲၤ, ဒီးပသ့ၣ်ညါဘၣ်လၢဘၣ်က့ၤဆဲးက့ၤသးအိၣ်ဝဲဒၣ်စ့ၢ်ကီးလီၤ. ဘါထုကဖၣ်လၢဖိဆံးဖိလီၤ. မ့ၢ်ကစၢ်ယွၤစံးတၢ်န့ၢ်သါလီၤ. အဃိကစၢ်ဧၢ, ဆိၣ်ဂ့ၤဖိဆံးအံၤဒီးမိၢ်ပၢ်လၢအံးထွဲကွၢ်ထွဲန့ၣ်တက့ၢ်. ပအိၣ်ဒီးဒီပုၢ်ဝဲၢ်မုၣ်သရၣ်မုၣ်လ့ကယၤအူအဖိစ့ၢ်ကီး, လၢအမ့ၢ်ဒၣ်ဒံၣ်အဒိနံယါအူန့ၣ်, အဝဲဒၣ်န့ၣ်အိၣ်ဒံးဒၣ်တလါဘျဲၣ်ဘျဲၣ်လီၤ. ဘၣ်ဆၣ်အကပၤလီၤ ဒီးကဘၣ်ကွဲးဘၣ်ကါသးလီၤ. ပသံၣ်သရၣ်ဒၣ်လဲာ်ကကွဲးဒၣ်ဘၣ်ဆိကမိၣ်မနုၤလဲၣ်လီၤ. ဖိသၣ်ဖိအိၣ်တလါဘျဲၣ်ဘျဲၣ်အံၤ, ဘၣ်ဆၣ်ကစၢ်ဧၢ, တနံၤအံၤတၢ်ဆါဒုးအိၣ်လံ. အဃိန့ၣ် တနံၤအံၤပအိၣ်ဒီးတၢ်မၤဘျါက့ၤကစၢ်လၢ ဂ့ၤန့ၢ်ဒံးကသံၣ်သရၣ်ခဲလၢာ်ခဲဆ့, ဘါထုကဖၣ်လၢပုၢ်ဒ့မုၣ်သရၣ်မုၣ်လ့ကယၤအူ ဖိခွါဖိ လၢကစၢ်ယွၤဟ့ၣ်အီၤအဆိကတၢၢ်တဂၤအံၤ, ကပၤလီၤတခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့, လၢအပုၢ်လီၤတခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့, ဟ့ၣ်ဂီၤတၢ်ဂံၢ်တၢ်ဘါဒီးအိၣ်ဆူၣ်အိၣ်ချ့န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပသရၣ်စၣ်စံလၢအဖိဒိၣ်ခံဂၤဘၣ်ထီၣ်တၢ်ဆါဟံၣ် လၢက့ၤတုၤလီၤ. တဂၤအံၤန့ၣ် ကစၢ်အဝဲအအုၣ်တဲာ်ပာ်ကွဲဝံၤလံ, ဘၣ်ဆၣ်ဘၣ်က့ၤထီၣ်တၢ်ဆါဟံၣ်အိၣ်ခံဘျီလံ, ခီဖျိလၢအစၢ်အညီ ဒီးကစၢ်သးမ့ၢ်အီၣ်ဘၣ်တၢ်အမးဒုးတသ့ၣ်ညါဘၣ်, ဖိမုၣ်ဖိအိၣ်စ့ၢ် 11 နံၣ်လီၤ နကဆိၣ်ဂ့ၤအီၤ ဒ်န့ၣ်အသိးတဂၤ ကစၢ်သးဘိယွၤဧၢ, ဘၣ်သုးလ့ဘဲနးဘၣ်ထီၣ်တၢ်ဆါဟံၣ်လီၤ. ဘါထုကဖၣ်လၢဖိခံဂၤအံၤအဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ထီၣ်တၢ်ဆါဟံၣ်, ဘၣ်လဲၤကူစါယါဘျါအသးသ့ၣ်တဖၣ်, အကျါန့ၣ်ဖိခွါ လၢအမ့ၢ်ဒၣ်န့ၢ်သါထု, ကစၢ်တၢ်န့ၢ်သါထု ဘါထုကဖၣ်လၢအဝဲဒၣ်အဂီၢ်လီၤ. ပတနၢ်ဟူကစီၣ်ဒ်အိၣ်တသီခံသီ ဒီးကစၢ်သးဘါထုကဖၣ်လၢအဝဲဒၣ်အဆိကတမၤတၢ်ဘၣ်. အဃိဘါထုကဖၣ်လၢကစၢ်ယွၤဧၢ, ပှၤမၤတၢ်သ့ဒ်မ့ၢ်ဒၣ်နၤလီၤ. ပဝဲပပူၤတၢ်တမၤတၢ်အိၣ်တဘျီဘျီ, ကသံၣ်သရၣ်ဒီးမၤတၢ်တသ့အိၣ်တခါခါလီၤ. မ့မ့ၢ်ကစၢ်ယွၤဒ်မၤတၢ်ထီဘိလၢပဝဲသ့ၣ်တဖၣ်ပဂီၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ် တနံၤညါအံၤဖိခွါတဂၤအံၤဒီးမိၢ်သးစၢ်ပၢ်သးစၢ်ခံဂၤလၢအံးထွဲကွၢ်ထွဲန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကစၢ်သးဘိယွၤဧၢ, ပထံၣ်ဘၣ်လၢပဖိပလံၤသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဖိမုၣ်ဆၢန့ၢ်သါမူ, ဘါထုကဖၣ်လၢအဂီၢ်လီၤ. သွံၣ်ဝါအါဝဲဒၣ်, ဒီးအဝဲဒၣ်ဘၣ်ဆဲးအသးထီဘိလီၤ. ဒ်န့ၣ်အသိးဖိမုၣ်တလံၤနၤဖိလၢဘၣ်အိၣ်ထံလၢအကပၤ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိခွါထံကီၢ်ဖျီစိမိၢ်ဘါသကိးတၢ်ဒီးပှၤလၢအခီၣ်ကံၢ်အဂံၢ်ဘါစၢ် ကစၢ်ကမၤဘျါက့ၤဒီးကဆိၣ်ဂ့ၤအီၤ, ဘါထုကဖၣ်လၢအန့ၣ်နီၣ်ဂံၢ်သးအဂီၢ်လီၤ. မ့ၢ်ဝဲဒၣ်ပဖံပမုၢ်ဂၤတဂၤစ့ၢ်ကီး, အဝဲဒၣ်ကလုၢ်တဂ့ၤဒီးဘၣ်ထုးထီၣ်ဝဲဒၣ်ပာ်တဘျုးဘိလၢကပၤဒီးသးပှၢ်လံ. အဃိဘါထုကဖၣ်လၢအန့ၣ်ဂ့ၤသးအဂီၢ်, နကဟ့ၣ်အီၤတၢ်ဂံၢ်တၢ်ဘါကစၢ်ဧၢ, နမၤဘျါက့ၤအီၤသ့စ့ၢ်ကီးန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ်လၢပပာ်ထီၣ်လၢကစၢ်ယွၤအမဲာ်ညါ, ပမၤတသ့ဘၣ်တၢ်လၢပမၤသ့ဒ်ပမၤလီၤ. ပမၤတသ့ဒ်လၢတၢ်နာ်ဖဲစီၤလၢကစၢ်ယွၤအမဲာ်ညါလီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ် ကစၢ်အဖိမုၣ်ဖိခွါလၢတနံၤအံၤဘၣ်ဆူးဘၣ်ဆါသ့ၣ်တဖၣ် တနီၤအိၣ်လၢဟံၣ်လၢဃီ, တနီၤအိၣ်လၢတၢ်ဆါဟံၣ်ဆါဒၢး, တနီၤအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးဒီးဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်လၢတၢ်ဃ့ၢ်အဆၢကတီၢ်အံၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤပှၤစ့ၢ်ကီးဒံး, ပအိၣ်ဒီးဖိဆံးသ့ၣ်တဖၣ်အခဲအံၤန့ၣ်, နအံၣ်ထံဒီးတၢ်မံဆူၣ်ခံသီသၢသီန့ၣ်စးထီၣ်လံ, နအံၣ်ထံယွၤကူ ပှၤဆါအါထီၣ်ကဒီးလံ. အဃိကစၢ်ဧၢ, ဘါထုကဖၣ်လီၤ. တနံၤညါအံၤ ခီဖျိတၢ်သူၣ်တၢ်ယာ် တဝံတဝါသ့ၣ်တဖၣ်အစံၣ်အပျၢ်အဃိ မူခိၣ်ထံသ့ၣ်တဖၣ် တဒ်သိးလၢညါလၢၤဘၣ်. ပထံၣ်ဘၣ်လၢ ပှၤလုၢ်ဒီးကဲထီၣ်တၢ်ဆါ, ကစၢ်သးဘိယွၤဧၢ, အဃိဘါထုကဖၣ်လၢဖိဆံးသ့ၣ်တဖၣ်လီၤ. နကဆိၣ်ဂ့ၤဘၣ်ဖိဆံးလၢကစၢ်သးဘိကူ ဒီးနအံၣ်ထံယွၤသ့ၣ်တဖၣ် ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အံၤတၢ်ဘါအသီ, ဒီးတကးဒံးဘၣ်ယွၤပကစၢ်ဧၢ, ဒီတဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဖိဆံး ပအိၣ်စ့ၢ်ကီးဒီးတီၤဘျီဖိဆံးသ့ၣ်တဖၣ်လီၤ. ပအိၣ်ဒီးသရၣ်မုၣ်ကၠိခိၣ်လၢတီခိၣ်ရိၣ်မဲအီၤ, သရၣ်မုၣ်ကဲဘျုးဖီ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်သရၣ်မုၣ်ဒါ သရၣ်မုၣ်ထံဆၢ, ဒီးသရၣ်မုၣ်စ့ဖီလၢမၤသကိးတၢ်ဒီးဖိဆံး တနံၤညါအံၤဒုး သရီမံၤခါဒုးအဂၤ 30 ဘျဲၣ်ညါ, ဘၣ်ဆၣ်ကစၢ်ခီဖျိတၢ်ဆူးတၢ်ဆါမ့ၢ်ဂ့ၤ, အခဲအံၤတၢ်အိၣ်သးမ့ၢ်ဂ့ၤစှၤလီၤလီၤ. ဒီးတနံၤညါအံၤပအိၣ်စ့ၢ်ကီးပဖိမုၣ် လၢလံာ်စီဆှံကၠိတဂၤလီၤ. ကစၢ်သးဘိယွၤဧၢ, အဝဲဒၣ် လီၤဝဲဒၣ် attention တတီၤဒီးဘၣ်သုးလီၢ်သုးကျဲ ခံတီၤဘၣ်သုးလီၢ်သုးကျဲအဃိန့ၣ်, အဝဲဃ့တၢ်ပျဲလၢကဟဲဒီး study ဝဲဒၣ် ပတီၤဘျီကၠိစ့ၢ်ကီးလီၤ. အဃိကစၢ်သးစးထီၣ်တနံၤညါအံၤ အဝဲဒၣ်ကဘၣ်နုာ်လီၤ attention စ့ၢ်ကီးန့ၣ်လီၤ. အဃိကစၢ်ဧၢ, ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, မ့ၢ်ပှၤလၢအမၤလိတၢ်လၢလံာ်စီဆှံကၠိ, ဒီးကဘၣ်က့ၤပာ်ဖျါထီၣ်ဒၣ်တၢ်အဂ့ၢ်သ့ၣ်တဖၣ်အံၤအဃိန့ၣ်, လၢအဝဲတၢ်ဟဲမၤလိတဘျီအံၤမ့ၢ်ဂ့ၤ, နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဖိသၢဂၤ, သရၣ် Cyrus, ဒ်န့ၣ်အသိးပုၢ်ဒ့ခွါကိၣ်ရွှ့, ဒ်န့ၣ်အသိးပုၢ်ဒ့ခွါကိၣ်မ့စံးသ့ၣ်တဖၣ်, အဝဲသ့ၣ်စ့ၢ်ကီးဘၣ်ဟဲလီၤ attention လၢခရံာ်တၢ်အိၣ်ဖှိၣ်တဖုလီၤ. သးခုဒိၣ်မးလၢပအိၣ်ဒီးခါဆူညါ ပှၤမၤတၢ်သးခုကစီၣ်သ့ၣ်တဖၣ်, လၢအဝဲသ့ၣ်ဟဲဒီးမၤလိဘၣ်တၢ်, ဒီးအဒိၣ်ဒီးဒုးကစၢ်နကသိၣ်လိအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကီၢ်ဆီထံး, လံာ်စီဆှံကၠိ, ကစၢ်သးဘိတဒ်သိးကီၢ်ဂၤပအိၣ်ထီၣ်သ့ဒၣ် 3 လါလီၤ. ခီဖျိဘၣ်ထီၣ်ကၠိလၢမံၤစဲး မ့ၣ်အူထဲအိၣ် 7 လါ 8 လါလံ. အဃိအဝဲသ့ၣ်ဘၣ်လီၤက့ၤ attention 6 လါ နကဆိၣ်ဂ့ၤဘၣ် ကၠိခိၣ်သရၣ် Doctor လုၢ်ဒိၣ်, ဒီးပှၤမၤသကိးတၢ်ကိးဂၤဒဲး တကးလံာ်စီဆှံကၠိကိးဖျၢၣ်ဒဲးလီၤ. ဘါထုကဖၣ်ဆၢစီအဝဲသ့ၣ်တဖၣ်လီၤ. တၢ်သိၣ်လိပိာ်စၢ်တၢ်ဒ်ပျီ ခီဖျိတၢ်အိၣ်သးန့ၣ်လီၤ. အဃိန့ၣ်တၢ်အိၣ်သးသ့ၣ်တဖၣ် ကဘၣ်ဂ့ၤဘၣ်ဝီအဂီၢ်ဒ်ကစၢ်ဧၢ, ထံကီၢ်တဘ့ၣ်ပဟ့ၣ်လၢကစၢ်ယွၤလီၤ. ပှၤလၢအသ့ၣ်ညါက့ၤယွၤသ့ၣ်တဖၣ်ကပၢက့ၤတၢ်, ဒီးကီၢ်ပယီၤတဘ့ၣ်အံၤ ကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. အခဲအံၤဒ်နဘၣ်ယဘၣ်ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ကိးမုၢ်နံၤ တုၤဒၣ်လဲာ်ထံဖိကီၢ်ဖိသ့ၣ်တဖၣ် အိၣ်လၢအကစၢ်ဟံၣ်ဃီဒၣ်လဲာ်တသ့ဘၣ်, တနီၤဘၣ်အိၣ်လၢပှၢ်ပူၤ, တနီၤတုၤလၢဒဲကဝီၤ, တနီၤတုၤလၢဝ့ၢ်ခိၣ်သ့ၣ်တဖၣ်လီၤ. ဘါထုကဖၣ်ကစၢ်ဖိမုၣ်ခွါလၢဘၣ်သုးလီၢ်သုးကျဲသ့ၣ်တဖၣ်အံၤ တမ့ၢ်တၢ်အဘီၣ်ဘၣ်. ဘၣ်ပာ်တ့ၢ်တုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်ဒၣ်လဲာ်အဃိ တၢ်အိၣ်ဖှိၣ်ပှၤကွၢ်သိသ့ၣ်တဖၣ်ပဆၢဂ့ၤအီၤလီၤ. တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ပြံအိၣ်ပြါဒ်ဆၢကတီၢ်န့ၣ် ဟ့ၣ်အီၤတၢ်ကူၣ်သ့ လၢကဘၣ်ဂၢၢ်က့ၤကၢၤက့ၤဒီးဟ့ၣ်ဂံၢ်ဟ့ၣ်ဘါအီၤဒ်လဲၣ်န့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢတူၢ်လိာ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကီဘၣ်ခဲလၢမ့ၢ်တၢ်ဒုးတၢ်ယၤအဃိန့ၣ်, ဒီးဟဲကဒုသ့ၣ်တဖၣ်လီၤ. ကစၢ်ဆိၣ်ဂ့ၤဘၣ်အဝဲသ့ၣ်ခရံာ်တၢ်အိၣ်ဖှိၣ်ကိးဖုဒဲး, ဒီးတကးဒီးဖိပလံၤသ့ၣ်တဖၣ်စ့ၢ်ကီး သုတသ့ၣ်စၢ်လီၤအဂံၢ်ဘါတဂ့ၤ. ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်အပူၤဒီး တၢ်ဆၢကတီၢ်မ့ၢ်ဘၣ်ဒီးကစၢ်ယွၤကမၤတၢ်န့ၣ် ပနာ်ကွၢ်န့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဆူးဘၣ်ဆါ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဃ့ၢ်ကဒုသ့ၣ်တဖၣ်အကျါလီၤ. ကစၢ်သးအိၣ်ဆိၣ်ဂ့ၤဘၣ်ဖိခွါဒါလီၤတံၢ် အဝဲမွေးရာပါဟးတသ့ဘၣ်, ဒီးအဝဲသ့ၣ်တဖၣ်ဒ်အိၣ်လၢသဝီပူၤတမ့ၢ်ကသ့ဘၣ်. ကဘၣ်အိၣ်ဒၣ်လီၤလၢတၢ်အဘူးလီၤလၢကသံၣ်သရၣ်ဒီးတၢ်ဆါဟံၣ်လီၤ. ဘါထုကဖၣ်လၢဖိခွါ အခဲအံၤအိၣ်လၢပသိးပကျါလီၤ. နကဆိၣ်ဂ့ၤအဝဲဘါသကိးတၢ်ဒီးပှၤဒီမရဲကိးမုၢ်လီၤ. ဒီးပနာ်လီၤ, ဒီးပနာ်စ့ၢ်ကီးသပှၢ်ပှၢ်လၢ တၢ်မၢဖိလၢပျၢၤသ့ၣ်တဖၣ်န့ၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဝံၤဆၢထၢၣ်က့ၤဝဲဒၣ် ပှၤလၢအခီၣ်တဂ့ၤသ့ၣ်တဖၣ်လၢမိၢ်ဒၢလီၤပူၤသ့အသိးန့ၣ် တနံၤညါအံၤဖိခွါ ပှဲၤထီၣ် 12 နံၣ်လံ. ပဘါထုကဖၣ်လၢဟဲအိၣ်လၢပသိးပကျါဒ်ကပှဲၤထီၣ် 1 နံၣ်လံ. အဃိကစၢ်ဧၢ, တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဧၢ, တၢ်လၢပှၤကညီဆိကမိၣ်တသ့ဘၣ်န့ၣ် နမ့ၢ်တၢ်သ့တၢ်လၢာ်လၢပဝဲလၢအစူၢ်က့ၤနာ်က့ၤတၢ်လၢ က ကစၢ်ယွၤမၤတၢ်သ့သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဖိခွါဒါလီၤတံၢ်, တကးဒံးဘၣ်ပအိၣ်စ့ၢ်ကီးဒီးဖိခွါလၢအမ့ၢ်ဝဲဒၣ် အဲၣ်ထူးတီၤဘါထုကဖၣ်လၢအဝဲဒၣ်အိၣ်ဒီးသွံၣ် cancer လီၤ. အိၣ်ဒၣ် 17 နံၣ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်လၢအဂီၢ်လီၤ. ဘၣ်တြီဒၣ်သွံၣ်လီၤ. အဃိကစၢ်ယွၤခရံာ်အသွံၣ်လၢအမၤဘျါက့ၤအီၤ ကလီၤဘၣ်လၢအဝဲဒၣ်အလိၤဒီး သုတတြီဘၣ်လၢအသွံၣ်ဒီးဘျါက့ၤ, ဆိၣ်ဂ့ၤမိၢ်ပၢ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးအီၤ, ဘါထုကဖၣ်လၢဖိခွါအံၤအဂီၢ်လီၤ. ဒ်သိးပအိၣ်စ့ၢ်ကီးဖိသ့ၣ်တဖၣ်လၢဟးတသ့ ဒီးပကစးလီၤလၢ ကစၢ်သးဘိယွၤဧၢ, ကပှၤန့ၢ်ပှၤတနံၣ်လီၤ. အဝဲနကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်သးဘိယွၤဧၢ, မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢဟးတသ့ဘၣ်အံၤ ဆိၣ်ဂ့ၤမိၢ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဖိခွါ Bradley ဟးထီၣ်က့ၤလီၤက့ၤကသ့လၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ, ဒ်သိးပအိၣ်စ့ၢ်ကီး ဒီးစးဖိမိၢ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်တၢ်ဆူးတၢ်ဆါလၢထူၣ်တၡိၣ် ထူၣ်ပျၢ်တၡိၣ်သ့ၣ်တဖၣ်အံၤခဲလၢာ် ဘါထုကဖၣ်လီၤ. တနံၤအံၤလၢပှၤနီၢ်ကစၢ်ဖိယ့ၣ်ၡူးခရံာ်ကစၢ်ဧၢ, နကမၤဘျါက့ၤအဝဲသ့ၣ်တၢ်ဆူးတၢ်ဆါခဲလၢာ်ခဲဆ့, ဒီးကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢပအိၣ်ဒီးဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ်လီၤ. ပဝဲသ့ၣ်တဖၣ် ပလဲၤသ့က့ၤသ့, အဝဲသ့ၣ်တဖၣ်လဲၤတသ့က့ၤတသ့ဘၣ်, ဘၣ်မံနီၤလၢလီၢ်မံခိၣ်ယံာ်, တနီၤဒၣ်လဲာ် ဘဲးစိဘၣ်အီၤလီၤ. ပဘါထုကဖၣ်လၢဖံဖ့ အဝဲလၢဘဲးစိဘၣ်တံာ်တာ် ကစၢ်ကမၤဘျါက့ၤ, မၤမံၤစဲလံာ်ဘါထုကဖၣ်လၢအဂီၢ်လီၤ. ဘၣ်အိၣ်လၢကသံၣ်ကသီတသ့ၣ်ညါသူၣ်သ့ၣ်ညါသးယံာ်လံ, ဒ်သိး Doctor အူဖ့ထူ ကစၢ်သးဘိနကဆိၣ်ဂ့ၤဘၣ် အမိၢ်စ့ၢ်ကီးအိၣ်လၢ ICU ဒီးဘါထုကဖၣ်လီၤ. တနီၤသးဘၣ်ကစၢ်ဧၢ လၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ, အဝဲဒၣ်ကနီၤထီၣ်က့ၤသးဂ့ၤဘၣ်လၢခရံာ်အမံၤ, တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် ဘါထုကဖၣ်လၢပၢ်ဆၣ်လီၤ. နဘျုးနဖှိၣ်ဃိစံးလီၤတၢ်ဆါအံၤလံ, အဝဲစ့ၢ်ကီးဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤလီၤဆီဆီလၢပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကလံၤမၤတံာ်တာ်ပတီၢ်သ့ၣ်တဖၣ်, ကစၢ်အန့ၣ်ပံပံနကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်သကိးလိာ်မိၢ်, ပနာ်လီၤ မုၢ်တနံၤအဝဲသ့ၣ်ဟးထီၣ်က့ၤလီၤက့ၤကသ့ခီဖျိလၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး, ပအိၣ်ဒီးပဒီပုၢ်ဝဲၢ်ဖီနၢမူ ကတိၤတၢ်လဲၣ်တဘံၣ်ဘၣ်, ကစၢ်မ့ၢ်သရၣ်မုၣ်တဂၤလၢသိၣ်လိလၢ college ဘၣ်ဆၣ်ခဲအံၤ, အဝဲဒၣ်အိၣ်တဆူၣ်ကလံၤမၤတံာ်တာ်အီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢဒီခွါကဲကဲအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ယွၤပကစၢ်ဧၢ, မၤဘီလၢအစုတခီဟူးတန့ၢ်ဂ့ၤ, သရၣ်မုၣ်ဆၣ်လါမ့ၢ်အဝဲၢ်ခွါ လၢဘၣ်ကလံၤမ့ၢ်ဂ့ၤ, ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢကလံၤမၤတံာ်တာ်ခဲလၢာ်ခဲဆ့ တနံၤအံၤလၢပှၤနီၢ်ကစၢ်ဖိယ့ၣ်ၡူးခရံာ်မံၤ ဟးထီၣ်က့ၤလီၤက့ၤကန့ၢ် အိၣ်ဆူၣ်အိၣ်ချ့ထီၣ်က့ၤ ပှဲၤဂံၢ်ပှဲၤဘါ ဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်သးဘိ ခံဘျီပှၤဘၣ် cancer တၢ်ဆူးတၢ်ဆါ ဘူးထီၣ်ဘူးထီၣ်အါထီၣ်အါထီၣ်, ဒီးနကလုၢ်ကထါထံဆၢတၢ်သံတသရိာ်လီၤ. ပကနၢ်ဟူဘၣ်တၢ်သံတသရိာ်လီၤ. အခဲအံၤမ့ၢ်စဲဃဲလီၤ. မဲာ်ညါပတသ့နၢ်ဟူ cancer လီၤ. ခဲအံၤကစၢ်သးဘိယွၤ, ပှၤမံဆါထီၣ်တခါဒီးပှၤတဲ cancer, ခံခါဒီး cancer ဒ်လဲၣ်ဂ့ၤ တနံၤအံၤတၢ်ဆူးတၢ်ဆါကမ့ၢ်မဆါတၢ်မနုၤလဲၣ်. တနံၤအံၤကစၢ်တၢ်လီၢ်လၢစံးဘၣ်မ့ၢ်ကစၢ်တဂၤလၢပျၢ်ပတၢ်သးဘၣ်ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးလီၤ. အဃိ cancer ကဟဲမဆါ, နးနံၣ် cancer ကဟဲမဆါ တနံၤအံၤကစၢ်ယွၤမၤသံခဲလၢာ်လီၤ. ပနာ်ကစၢ်ယွၤလီၤ. ဒီးတနံၤအံၤကစၢ်ကလုၢ်ကထါစံးစ့ၢ်ကီး ပှၤသုတၢ်နာ်မ့ၢ်ထဲသိးတဘၣ်ချံန့ၣ် သုသူၣ်ကွံာ်ကစၢၢ်သ့လီၤ. အဃိတနံၤအံၤ cancer အကစၢၢ် လၢအိၣ်လၢကစၢ်ဖိမုၣ်ခွါသ့ၣ်တဖၣ်အံၤ တနံၤအံၤလၢပှၤနီၢ်ကစၢ်ဖိယ့ၣ်ၡူးခရံာ် ပကသူၣ်ကွံာ်အီၤဒီးဘူၣ်ဘၣ်သ့ၣ်ညါလၢတဘၣ်ဃးတက့ၢ်ဒီးယွၤအဖိဘၣ်. အဂ့ၢ်ဒ်အံၤ ယွၤအဖိန့ၣ်မၤနၢၤဟီၣ်ခိၣ်လီၤ. ဆိဘၣ်အါန့ၢ်အစံၣ် ကစၢ်သးပနၢ်ဟူဘၣ်မ့ၢ်ဝဲဒၣ် ပသ့ၣ်ညါဘၣ်ဒၣ်လၢမ့ၢ်ဒၣ်ပပရ့မုၢ်ဆိဖိပအိၣ်အမံၤပှၤအဝဲၢ်မုၣ် ကစၢ်သးဝဲစ့ၢ်ကီး သးအိၣ် 80 ဘျဲၣ်လံ လဲၤထီၣ်တၢ်ဆါဟံၣ် ကသံၣ်သရၣ်တတူၢ်လိာ်လၢၤ ခီဖျိအီၣ်မ့ၤနုာ်ဒၣ်ဆံးကိ အိၣ်ထံနုာ်ဒၣ်ဆံးကိ ဒီးကသံၣ်သရၣ်ဒ်တဲလၢအစၢ်အံၤ cancer လီၤ. အဃိကစၢ်ဧၢ တနံၤအံၤကသံၣ်သရၣ်တတူၢ်လိာ်ပှၤသ့လီၤ. ဘၣ်ဆၣ်တနံၤအံၤဝဲဒုးပဘါထုကဖၣ်အတူၢ်လိာ်ပှၤခဲလၢာ်လၢကစၢ်ယွၤကမၤဘျါက့ၤလီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ် ဒီပုၢ်ဝဲၢ်ခွါနီၢ်မၢၣ်လၢဝဲဒၣ်အဆဲးခံမိၢ်ဝံၤလံ စံးလီၤတၢ်ဆါအံၤလံ ဘၣ်ဆၣ်ဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ် ခုၣ်ထူအမိၢ်လၢဘၣ်ကွၢ်ဆၢၣ် throat cancer ဘါထုကဖၣ်လီၤ. ကစၢ်နမၤဘျါက့ၤအီၤဒီးဟ့ၣ်အီၤတၢ်စိတၢ်ကမီၤ ဒ်န့ၣ်အသိး ကစၢ်ပအိၣ်ဒီးပဒီပုၢ်ဝဲၢ်မုၣ်ဆၢန့ၣ်စ့ ဘၣ်ကွၢ်ဆၢၣ်ဒီး breast cancer ပဒီပုၢ်ဝဲၢ်လၢမ့ၢ်ဒၣ် လါမ့ၤဆၢ တကးဒံးအသရၣ်မုၣ်အဲၣ်သီထူ ဘါထုကဖၣ်ဒီပုၢ်ဝဲၢ်မုၣ်အဖီသ့ၣ်တဖၣ် အဝဲသ့ၣ်အိၣ်ဒီး breast cancer သ့ၣ်တဖၣ် တနီၤအချံ ကစၢ်ဧၢ ဘါထုကဖၣ် တနီၤဒ်ဆဲးဝဲဒၣ် chemo ခိၣ်ပှဲၤလံ ဘၣ်ဆၣ်တနံၤအံၤတၢ်မၤဘျါက့ၤဒၣ်ဒ်မ့ၢ်ဒၣ်ကစၢ်ယွၤလီၤ. ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်နိနၤလၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါမ့ၢ်ဂ့ၤ, ပအိၣ်ဒီးသရၣ်မၤပစီထံလၢဘၣ်ကွၢ်ဆၢၣ်အူမၤကံ cancer, ဘါထုကဖၣ်စ့ၢ်ကီးလၢပတံၤသရၣ် လၢအမ့ၢ်ဒၣ်သရၣ်ဒိၣ်တံၤမသ့း, ဒီးတကးဒံးဘၣ်သရၣ် Joseph ဝါ ဘါထုကဖၣ်သ့ၣ်ဘၣ်ဆဲး chemo, ဒ်န့ၣ်အသိးကစၢ်သးဘှံးဘါထုကဖၣ်စ့ၢ်ကီးလၢပတံၤလၢအမ့ၢ်ဒၣ်ကနိယွၤ, အဝဲစ့ၢ်ကီးကစၢ်သးဘှံးဘၣ်ကွၢ်ဆၢၣ်တၢ်ဆူးတၢ်ဆါအံၤ, ဒီးတကးဒံးဘၣ်ယွၤကစၢ်ဧၢ, ဘါထုကဖၣ်စ့ၢ်ကီး တနံၤညါအံၤ ကစၢ်ဖိမုၣ်ခွါလၢဘၣ်အိၣ် cancer ကသံၣ်ကသီသ့ၣ်တဖၣ် တနီၤဘၣ်ကးအသး, ဘါထုကဖၣ်သရၣ်မုၣ်အ့ဘ့န့စၢ်အဂီၢ်, နကဆိၣ်ဂ့ၤမၤဘျါက့ၤအီၤ ဘိၣ်ဘျုးအီၤလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤသရၣ်လုၢ်ဒိၣ်ဝဲၢ်မုၢ် ညါတၢ်ကၠိၣ် သရၣ်ဒိၣ်ထံမိၢ်ဖိမုၣ်သဒါလၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါဘၣ်ကးအသး, ဒီးတကးဒံးဘၣ်ပှၤလၢပတသ့ၣ်ညါဒီးဘၣ်ကွၢ်ဆၢၣ် cancer တၢ်ဆူးတၢ်ဆါကအိၣ်ဒံးတဘျုးဒံးတဘျုးဂၤလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ, တနံၤအံၤပနာ်ဒီးပအးလီၤလၢကစၢ်အစုပူၤလီၤ. ကစၢ်သးဘှံးယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပတံၤသရၣ်ဒိၣ်စိ ဖု Reverend စီၤဘီ မၤဝါစၢ် တံၤပီၤပီၤသ့ၣ်တဖၣ်အိၣ်ဒီး ကစၢ်သးဘှံးယွၤဧၢ, ကလ့ၣ်တၢ်ဂံၢ်စၢ်ဘါစၢ်တကးဒံးဘၣ် ဘါထုကဖၣ်လၢအဝဲသ့ၣ်တဖၣ်လီၤ. ကစၢ်ကမၤဘျါက့ၤတၢ်ဆူးတၢ်ဆါ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါအသီအသီသ့ၣ်တဖၣ်လၢမူလၢ်အဖှီၣ်စးထီၣ်, ဆိၣ်ဂ့ၤဘၣ် Aunty အရီတီ အဝဲဒၣ်ကလ့ၣ်တဂ့ၤဘၣ် ဘၣ်အူကသံၣ်ဆဲးကသံၣ်ထီဘိလီၤ. ဒ်န့ၣ်အသိးအိၣ်ဒီးသွံၣ်ကျိၤတဘိလၢတမၤတၢ်ဘၣ်, ဘါထုကဖၣ်လၢအဝဲဒၣ်အဂီၢ်, ဒီးက့ၤလဲၤကူစါသးလၢဝ့ၢ်တကူၣ်နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ပသ့ၣ်ညါလၢပှၤမၤဘျါက့ၤတၢ်နီၢ်နီၢ်မ့ၢ်ဒၣ်ကစၢ်ယွၤလီၤ. ပအိၣ်ဒီးပုၢ်ဒ့မုၣ်ဆံးစၢ်ဖီ, ပုၢ်ဒ့မုၣ်နီၢ်အဲၣ်ဘါသကိးတၢ်ဒီးပှၤလီၤ. ဘၣ်သ့ကလ့ၢ်တနွံတဘျီ, ဒ်သိးကမူဒံးသ့ၣ်တဖၣ် ဘၣ်သ့ကလ့ၢ်တနွံတဘျီ, ဒီးပအိၣ်စ့ၢ်ကီးပဒီပုၢ်ဝဲၢ်မုၣ် Diana, ကစၢ်သးဘိယွၤဧၢ, အဝဲစ့ၢ်ကီးဘၣ်သ့ကလ့ၢ်လီၤ. ပအိၣ်ဒီးပဒီပုၢ်ဝဲၢ်ခွါခိၣ်ဆူၣ် ဒီးပတံၤသကိးဒံကိးသ့ၣ်တဖၣ် ဘၣ်သ့ကလ့ၢ်တနွံခံဘျီ နကဆိၣ်ဂ့ၤဝဲသ့ၣ်တဖၣ်, ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါဂ့ၤန့ၣ်ဖီ, ဒီးပဒီပုၢ်ဝဲၢ်ခွါထူဂ့ၤလၢဘၣ်ကျဲဝဲဒၣ်အကလ့ၢ်ဒၣ်လဲာ်အိၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်, ပအိၣ်ဒီးပဒီပုၢ်ဝဲၢ်မုၣ် Lydia ကလ့ၢ်ပူၤလၢာ်အိၣ်, ဒ်န့ၣ်အသိးပဒီပုၢ်ဝဲၢ်မုၣ်ဆၢခုၣ်, ကစၢ်သးဘိယွၤဧၢ, နကဆိၣ်ဂ့ၤကလ့ၢ်ပူၤမ့ၢ်သဒံပူၤမ့ၢ်လၢာ်အိၣ်သ့ၣ်တဖၣ် ကစၢ်မၤဘျါက့ၤ, ကစၢ်မၤဖျါဃံလၤ, ဘါထုကဖၣ်လၢအဂီၢ်လီၤ. ဘၣ်ဒိဘၣ်ထံးဒီးဆဲးကၢအိၣ်, ဒီးဃိပူၤလီၢ်ပူၤလဲကဘျါက့ၤတကးဒံးဘၣ်ဝဲ မ့ၢ်ပှၤတဂၤလၢကစၢ်သးဘၣ်ကွၢ်ဆၢၣ်မဲာ်ဒီးအသဒံလၢာ်တခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပတံၤ Esther စ့ပာ် ကွဲးသးဝံၤလံ ဘၣ်ဆၣ်လိၣ်တၢ်ဂံၢ်တၢ်ဘါ, ညါဘံၣ်အဝဲဒၣ်ကလ့ၢ်ပူၤဒီးလၢာ်လီၤ. အန့ၣ်ပံပံဘါထုကဖၣ်, ညါကစၢ်ညါဖီမသ့မုၣ်ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်က့ၤဆဲးက့ၤအသး လၢကလ့ၢ်ပူၤလၢာ်အိၣ်အတီၢ် ဘၣ်ဆၣ်ဘါထုကဖၣ်ဘိၣ်ဘံဒ့ၣ်လၢကစၢ်ယွၤ ဒ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး မူသီဖီအမိၢ် အဝဲဒၣ်အကလ့ၢ်တခါမး, ဝဲဘျီတဖၣ်ဘျီလံကွဲးဘၣ်ကါဘၣ်သး နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ကူမၤဖိပၢ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်, ဘါထုကဖၣ်လၢကစၢ်ဖိမုၣ်ခွါလၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် ဒ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်လၢကစၢ်အမဲာ်ညါလၢကစၢ်ကမၤဘျါက့ၤအီၤခဲလၢာ် နကလုၢ်ကထါစံးဝဲလၢယဘၣ်တီၢ်အဃိသုဘျါက့ၤလံန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်ကလ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်, တနံၤအံၤ မ့ၢ်ဝဲဒၣ်တၢ်မၤဘျါက့ၤမုၢ်နံၤ လၢပကစၢ်ယွၤအစိကမီၤအံၤအဃိ ပှၤလၢအနာ်တၢ်သ့ၣ်တဖၣ်အဂီၢ် ကစၢ်ဧၢ, တၢ်တသ့တအိၣ်ဘၣ်ဒီးတၢ်နာ်ဘၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒီး စံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အိၣ်တဘျုးဒံးတဘျုးဂၤ, ဒီးတၢ်ဆါတခါအံၤစ့ၢ်ကီးတစှၤလီၤဘၣ်အါထီၣ်လီၤ. မ့ၢ်ဟဲသးလၢတၢ်မနုၤဒ်ပတသ့ၣ်ညါဘၣ်. အါတက့ၢ်ကစၢ်သးပထံၣ်ဘၣ် သူၣ်က့သးပှၢ်သ့ၣ်တဖၣ်အါတက့ၢ်အိၣ်ဒီးတၢ်ဆူးတၢ်ဆါအံၤလီၤ. တံၤသရၣ်ဒိၣ်ကနၣ်ဒိၣ် သရၣ်မုၣ်ဒိၣ်, ဒီးတကးသရၣ်ဖီလူၢ် သရၣ်ဖဲစ့, ညါအဲၣ်ထူ ညါမဲာ်ယၢၢ် ညါစံလၤဟဲမိၢ် တကးဒံးဘၣ်ကစၢ်သးဘိယွၤ ညါထွံမိၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢ ကစၢ်ဘါထုကဖၣ်လီၤ. ပှၤမၤဘျါက့ၤတၢ် မ့ၢ်ဒၣ်ကစၢ်ယွၤလီၤ. ကသံၣ်ကသီဒုးအိၣ်ဒၣ် ကၢဃာ်တၢ်တစိၢ်တပနၢ်လီၤ. ဒ်န့ၣ်အသိးကစၢ်သးဘိယွၤ မိၢ်တတုၤဒီမါခံဂၤလၢအိၣ်ဒီးစံးဆၢသူၣ်ဆၢ တံၤကလၢပာ်ဒီမါခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်စ့ၢ်ကီးလၢ မ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢ ကဲလါမိၢ်လၢအိၣ်သွံၣ်ထီၣ်တၢ်ဆူးတၢ်ဆါ ညါမိၢ်ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တံၤတဝါလံပၢ် နကဆိၣ်ဂ့ၤအီၤ ဒီပုၢ်ဝဲၢ်မူအထူပထံၣ်ဘၣ် ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤပှၤသးဘိ လၢအိၣ်ဒီးယံာ်ဖျ့မ့ၢ်ဂ့ၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး မၤလ့ၤပထံၣ်ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ. မၤကဘၣ်မၤကပျၢ်ဖဲညါစၢ်ယွၤသ့ၣ်တဖၣ် ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် တံၤန့ၢ်ရူလၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကး ခဲမုၢ်ဆ့ၣ်အဝဲသ့ၣ်ကဘၣ်လဲၤထီၣ်က့ၤတၢ်ဖံးတၢ်မၤလီၤ. ဒ်သိးကသးဝါနကဆိၣ်ဂ့ၤအီၤဒီးမၤအဲၣ်စ့ ကစၢ်သးဝဲသ့ၣ်တဖၣ် မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဒီပုၢ်ဝဲၢ်တနီၤလၢကစၢ်သးဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢတၢ်ဆူးတၢ်ဆါတကး တနီၤ နှလုံးသွေးကြောခြင်း ဒီး ဘါထုကဖၣ်လီၤ. ကစၢ်သရၣ်မုၣ်စၢ်လါမုၣ် ပနၢ်ဟူဘၣ်လၢမၤကဲဝဲတဲအိၣ်ဒီးနှလုံးသွေးကြောခြင်းလီၤ. တၢ်ဘူၣ်သး သရၣ်မုၣ်နၤၡ့မိၣ် ဘါထုကဖၣ်ဒီးပှၤခီမီ နှလုံးသွေးကြောခြင်း ကစၢ်ကမၤဘျါက့ၤ နၢ်ဟူဘၣ်ဖိခွါစ့ၢ်ကီးလၢအဝဲဒီး gastric တၢ်ဆူးတၢ်ဆါတဆံးတက့ၢ် ဃ့ဘါအိၣ်ဆၣ်ပၠိ ဘါထုကဖၣ်လၢဝဲဒၣ်အဂီၢ် ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပုၢ်ဒ့ခွါမနၤၡ့စ့ၢ်ကီးဒီးမဲာ်ချံတၢ်ဂံၢ်စၢ်ဘါစၢ် ဘါထုကဖၣ်လၢအဂီၢ်လီၤ. အဝဲဘၣ်တြီဒၣ်မဲာ်ချံအသိသ့ၣ်တဖၣ်အိၣ်လီၤ. ဘါထုကဖၣ်လၢအဝဲဒၣ်ကစၢ်သးဘိယွၤဧၢ မ့ၢ်စံၣ်လီၤတခါအံၤ ကစၢ်ကမၤစၢၤက့ၤဒီးမၤဘျါက့ၤ တၢ်တခါအံၤဒ်ပနၢ်တပၢၢ်ဘၣ် ဘၣ်ဆၣ်ကစၢ်ယွၤနမ့ၢ်နတၢ် နစံးတၢ်ဘၣ်တ့လၢကစၢ်မၤဃ့သ့ဝဲဒၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိပအိၣ်စ့ၢ်ကီးဒီးသရၣ်အဲၣ်ဝါ ပကိး Augustine အဝဲသ့ၣ်အိၣ်ဒီးနှလုံးသွေးကြောခြင်း တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်သရၣ်ဟ့ၣ်သါမံၤဝါပိာ်မုၣ် ကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ကစၢ်သးဘိယွၤပအိၣ်စ့ၢ်ကီးဒီး ပသရၣ်အံၣ်စၢဝါမ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤ ပဒီပုၢ်ဝဲၢ်ရိၣ်စံၣ်သ့လၢအိၣ်ဒီးသွံလ့ဘဲနၤ ဘါထုကဖၣ်လၢအဝဲသ့ၣ်အဂီၢ် စ့ၢ်ကီးဖိမုၣ်သ့ၣ်တၢ်ဆှုလၢအိၣ်ဒီးယံာ်ဘျါလ့ဘဲနၤ ဘါထုကဖၣ်ဖိမုၣ်နီၢ်ဆၣ်ယဲ ဒီးယံာ်ဘျါလ့ဘဲနၤ ကစၢ်ကမၤဘျါက့ၤ ကးဒံးဘၣ်ဘါထုကဖၣ် Indra လ့ အဝဲဒၣ်အိၣ်ဒီး ကစၢ် လ့ဘဲနၤတၢ်ဆူးတၢ်ဆါ ဖိမုၣ်လၢအမဲာ်လါဂီၤစ့ အိၣ်ဒီးလ့ဘဲနၤတၢ်ဆူးတၢ်ဆါ ကစၢ်နကမၤဘျါက့ၤခဲလၢာ်ခဲဆ့ အဝဲသ့ၣ်ကဘၣ်ကတီၤသးလၢတၢ်ခဲလၢာ်စ့ၢ်ကီးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်မူၡံအါ လၢအိၣ်ဒီးဟုးသး သရၣ်မုၣ် Esther စ့ ဒီးဝဲၢ်မုၣ် Gina စ့ ဒီးတကးဒံးဘၣ် ပဒ့ခုၣ်ဖီ တကးဒံးဘၣ်ဘါထုကဖၣ်လၢပဒီပုၢ်ဝဲၢ်ဖျါလီၤအဲၣ် တကးဒံးဘၣ်ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိလၢဟဲအိၣ်ကဒုသ့ၣ်တဖၣ်အကျါ ပပုၢ်ဒ့မုၣ်တဂၤလၢအိၣ်ဒီးဟုးသး ဒီးတကးဒံးဘၣ် ကစၢ်သးဘိယွၤ ပုၢ်ဒ့မုၣ်လၢအိၣ်ဒီးဟုးသးသ့ၣ်တဖၣ်ခဲလၢာ် ဘါထုကဖၣ်လၢအဖီထူဝါ နကဆိၣ်ဂ့ၤအီၤ ကစၢ်သးဘိယွၤဆိၣ်ဂ့ၤမၤစၢၤအဝဲဒၣ်တုၤဆၢကတီၢ်ဒီးကိးဖျဲးဒီးဂ့ၤဂ့ၤဘၣ်ဘၣ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ခီဖျိသးလၢနမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢမ့ၢ်တၢ်သးအံၣ် တံၤသကိးဖးလံ နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ်ညါစၢ်တဖီအမိၢ် မါအဲၣ်မူ ဘါသကိးတၢ်ဒီးပှၤလီၤ. တၢ်သးအံၣ်တၢ်ဆူးတၢ်ဆါမၤတံာ်ကစၢ်ကမၤဘျါက့ၤခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ် ဒီပုၢ်ဝဲၢ်တၢ်ဒိးဒီးစံးဘါတၢ်ဆူးတၢ်ဆါလၢမၤတံာ်တာ်အီၤ ကစၢ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လၢကစၢ်သးဘိယွၤဧၢ တနီၤနီၤပနၢ်တပၢၢ်ဘၣ်ကအိၣ်ဝဲဒၣ်လီၤ. မ့ၢ်ခီဖျိသးလၢအဝဲသ့ၣ်တၢ်ဂံၢ်စၢ်ဘါစၢ်ကစၢ်ဧၢ ပျၢ်ကွံာ်တၢ်ဂံၢ်စၢ်ဘါစၢ် ဒုးထူၣ်ဖျဲးထီၣ်က့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပှၤနစၢ်ဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ်ယွၤကစၢ်ဧၢ ဆၢဘၣ်ပစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ဟ့ၣ်အီၤတၢ်စိတၢ်ကမီၤဒ်နပာ်ထီၣ်ထီသ့ၣ်လံအသိး နကဆိၣ်ဂ့ၤအီၤ ပအိၣ်ဒီး KBC တၢ်ဆါဟံၣ် ခိၣ်နၢ်သ့ၣ်တဖၣ်ဘါသကိးတၢ်ဒီးပှၤ ဒီးပှၤမၤသကိးတၢ်စးလၢအဒိၣ်ကတၢၢ်တုၤလၢအဆံးကတၢၢ် သံၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ ပှၤမၤသကိးတၢ်ကိးဂၤဒဲး မ့ၢ်ယွၤအလၤကပီၤကအိၣ်ဖျါထီၣ် အိၣ်ဒီးတရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ပထံၣ်ဘၣ်ဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်ကိးဂၤဒဲး ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤ ကစၢ်ဧၢ တနီၤဒုးတအဲၣ်ဒိးမၤဘၣ်ဆၣ်ဘါထုကဖၣ်လၢအဝဲသ့ၣ်အဂီၢ် တနီၤမၤလၢ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤ ကိုယ်ပိုင်စီးပွားရေး တနီၤကူၣ်လဲၤမၤကၤ ကစၢ်ဧၢ တနီၤခူၣ်ထူခူၣ်လၢာ် တနီၤကစၢ်မၤတၢ်လၢစံာ်ပှဲၤပူၤသ့ၣ်တဖၣ် ဘါထုကဖၣ်လၢပဒီပုၢ်ဝဲၢ်လၢမၤလၢစံာ်ပှဲၤသ့ၣ်တဖၣ် ဃုာ်လၢတၢ်ခိၣ်ဆူၣ်ကတၢၢ် တၢ်မ့ၢ်ပျ့ၤသွဲကလုာ်ကလုာ် ဘါထုကဖၣ်ပဒီပုၢ်ဝဲၢ်သးဂ့ၤလၢအဘၣ်ဒိအီၤအံၤ ကစၢ်ကဆိၣ်ချ့ထီၣ်က့ၤ ဒီးဒိၣ်ကတၢၢ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒ် ဆိၣ်ဖိဒီးပဒီပုၢ်ဝဲၢ်လၢမၤလၢ chocolate တၢ်ဖံးတၢ်မၤလီၤ. ဘါထုကဖၣ်ဒီးဘိၣ်ဘံဝဲသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤကဘၣ်ဆိၣ်ဂ့ၤလၢနၤဒီးကစၢ်ဧၢ နကဒုးဘၣ်ဘျုးဘၣ်ဆိၣ်ဂ့ၤဝဲသ့ၣ်တဖၣ် ဒီးပူၤလၢတၢ်တြီမၤတံာ်တာ် ပအိၣ်စ့ၢ်ကီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဒီပုၢ်ဝဲၢ်တနီၤဆၢထီၣ်ကဆီ ဒီးတနီၤကစၢ်သးဘိယွၤလၢတၢ်ဖံးတၢ်မၤပူၤဖံးဘၣ်မၤဘၣ်တၢ်လံ ပဘါထုကဖၣ်လၢပဒီပုၢ်ဝဲၢ်ဖိသ့စၢၣ် အဝဲဒၣ်ကစၢ်သးဘိယွၤမ့ၢ်ဟးထီၣ်က့ၤလၢတၢ်ဒုးတၢ်ယၤအဘၢၣ်ကီၢ်န့ၢ်လံ အမံန့ၢ်ဒ်တၢ်ဆိၣ်ဂ့ၤလီၤ. ဒီးကဖံးဘၣ်မၤဘၣ်က့ၤတၢ်ဂ့ၤဘၣ်ဘၣ် ဒီးတကးဒံးဘၣ်ဆိၣ်ဂ့ၤကစၢ်ဖိကိးသူအခိၣ်ဆူၣ်ချ့ ဒီးပှၤမၤသကိးအခွါဒ်လၢဘၣ်သူဆ့ဆီပူၤလၢတၢ်တလံၤတလဲၣ် လၢသူလံၤမ့ၢ်လၢကရ့မ့ၢ်ဂ့ၤ ကစၢ်ဘါထုကဖၣ်လီၤ. ပမၤသ့ဘါထုကဖၣ်ဘိၣ်ဘံဝဲသ့ၣ်တဖၣ်ဒီးဆီၣ်ထွဲဝဲသ့ၣ်တဖၣ်လၢတၢ်ထုကဖၣ် ဒီးဖိသ့ၣ်တဖၣ်ဖဲအိၣ်ဖျဲၣ်ကမ့ၢ်ပှၤလၢပာ်ဒိၣ်နၤ ဒီးဒီတဒၢဝဲသ့ၣ်တဖၣ် ကစၢ်ဖိကိးဖိအိၣ်ဖျဲၣ်အသိလီၤပူၤလၢတၢ်ဘၣ်ဒိဘၣ်ထံး ဒီးပှၤလၢမၤသကိးအခွါဒ် company သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်သူၣ်တီသးရၤဒီးကစၢ်အဲၣ်ဘၣ်ဝဲသ့ၣ် မ့ၢ်ဆၢကတီၢ်ဘၣ်ဒီးကစၢ်သးကဒိးန့ၢ်ဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤဧၢ နီၢ်သူလံၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး တကးဒံးဘၣ်ပအိၣ်ဒီးပဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ လၢတိာ်ပာ်လၢကလဲၤဖံးလဲၤမၤလၢထံဂၤကီၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ် ကစၢ်ကအိၣ်ဒီးတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ် ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ပဒီပုၢ်ဝဲၢ်လၢအိၣ်ဒီးဒ့ၣ်ကူၣ်ကမၤအီၤသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ ပစံးဘျုးနၤ ခဲအံၤတၢ်အိၣ်သး ပနၢ်တပၢၢ်ဘၣ်, ကၠိဒ်ထီၣ် ဘၣ်ဆၣ်ကၠိသ့ၣ်တဖၣ်ထီၣ်ဒ်လဲၣ်ဒ်ပနၢ်တပၢၢ်ဘၣ်. အဃိကစၢ်ဘါထုကဖၣ်သူၣ်စၢ်သးဘီၣ်လၢ မၤလိမၤဒိးတၢ်သ့ၣ်တဖၣ်ဒီး further study သ့ၣ်တဖၣ် လၢမၤလိတၢ်လၢကစၢ်သးဘိယွၤဧၢ, ဘၣ်ဃးဒီးကူၣ်ဘၣ်ကၠီသ့ၣ်တဖၣ်မ့ၢ်ဂ့ၤ, ဒီးပသ့ၣ်ညါပဒီပုၢ်ဝဲၢ်တနီၤဖိလံၤတနီၤမၤလိတၢ်လၢကီၢ်ပယီၤထးခီအတီၤထီကၠိစ့ၢ်ကီးလီၤ. ဘါထုကဖၣ်လၢကၠိတဖျၢၣ်အံၤစ့ၢ်ကီး ကစၢ်နကဆိၣ်ဂ့ၤဘၣ် ခိၣ်နၢ်လၢဘၣ်တီခိၣ်ရိၣ်မဲတၢ်သ့ၣ်တဖၣ် အဝဲသ့ၣ်ဂဲၤဆၢထၢၣ်တၢ်လၢကစၢ်ခရံာ်အမံၤန့ၣ်လီၤ. အဃိဘါထုကဖၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ကဘၣ်ဆိၣ်လၢနပှၤမၤသကိးတၢ်ကိးဂၤဒဲး ဖိလံၤသ့ၣ်တဖၣ်မၤလိတၢ်ကိးဂၤဒဲး ကမ့ၢ်ပှၤလၢကကျဲးစၢးတၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤခွံဆၢခိၣ်နၢ်, ဆိၣ်ဂ့ၤဘၣ်ကီၢ်ခိၣ်ကီၢ်နၢ်, ကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး ဘိၣ်ဘံလိာ်သးလၢတၢ်ထုကဖၣ်လီၤ. ဆၢကတီၢ်ခဲအံၤ ကစၢ်တၢ်ဂ့ၤန့ၣ် တၢ်ထုကဖၣ်တအိၣ်လၢၤဘၣ်. တနံၤတနံၤပလဲၤတၢ်လၢတၢ်ထုကဖၣ်လၢကစၢ်ယွၤစိာ်ပှၤအဃိန့ၣ်လီၤ. အဃိဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ခွါကိးဂၤဒဲးလၢအိၣ်လၢကစၢ်အခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်သကိးကစၢ်လၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲးအံၤန့ၣ်, ကစၢ်ဧၢ, တနံၤအံၤတၢ်ဝံတၢ်ယိးသ့ၣ်တဖၣ်ကအိၣ်လီၤ. တၢ်ကီတၢ်ခဲအိၣ်, ဒ်သိးပဝဲခရံာ်တၢ်အိၣ်ဖှိၣ်ဖိသ့ၣ်စ့ၢ်ကီး တနံၤအံၤ 9 နၣ်ရံၣ်ပအိၣ်ဒီးခိၣ်နၢ်သ့ၣ်တဖၣ် ဘါထုကဖၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ် လၢအိၣ်လၢအလီၢ်ကျဲသနာ်စုာ်စုာ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နတၢ်အိၣ်ဖှိၣ်တဖုလီၤ. မ်အဝဲသ့ၣ်တဖၣ်ဒ်ပအိၣ်ဒၣ်လၢတၢ်အသနၢၣ်ဖိလီၤ. မတၤမးတဆိကမိၣ်တၢ်လီၢ်တခါအံၤ ကကဲထီၣ်စ့ၢ်ကီးခရံာ်တၢ်အိၣ်ဖှိၣ်ဖးဒိၣ်တဖုလၢကစၢ်ယွၤမၤတၢ်ဘၣ်. အဃိကစၢ်ဧၢ, ပဝဲသ့ၣ်တဖၣ်စ့ၢ်ကီးပတဆိကမိၣ်ဘၣ်, ဘၣ်ဆၣ်ကစၢ်ယွၤဧၢ, တၢ်လၢနတၢ်ရဲၣ်တၢ်ကျဲၤပူၤပပာ်ဘၣ်အဃိပသးခု, ဒီးတနံၤအံၤဘူၣ်ထီၣ်ဘါထီၣ်ဘၣ်ကစၢ်ယွၤအံၤစ့ၢ်ကီး မ့ၢ်ဒၣ်လၢကစၢ်ယွၤပာ်မူဒံးပှၤဒီး ဟ့ၣ်ဒံးပှၤအသးလၢအိၣ်လၢယ့ၣ်ၡူးအပူၤလၢအိၣ်လၢပပူၤအဃိန့ၣ်လီၤ. ကစၢ်သးဘိယွၤ, ပသုတပာ်ထီၣ်ထီဘၣ်ပသးလၢတၢ်ဂ့ၢ်မနုၤမးအဃိတဂ့ၤ. ဒ်န့ၣ်အသိး မ့ၢ်ဖိသ့ၣ်တဖၣ်လၢအးလီၤသးလၢမျးကယၤပှဲၤပှဲၤလၢကစၢ်ယွၤကမၤတၢ်, ဆိၣ်ဂ့ၤပှၤမၤသကိးအခွါန့ၣ် ကအိၣ်ဒီးတၢ်ဆီၣ်လီၤသး, အဒိၣ်ဒီးကမ့ၢ်ပှၤသ့ၣ်တဖၣ်လၢ အိၣ်ဖျါယွၤအလၤကပီၤမၤတၢ် တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ခရံာ်တၢ်အိၣ်ဖှိၣ်တဖု ပှၤမၤသကိးအခွါန့ၣ်လၢသနၢၣ်ကိးသနၢၣ်ဒဲး, ဆိၣ်ဂ့ၤဘၣ်အီၤ, ပိာ်မုၣ်ကရၢသနၢၣ်, ကျဲးစၢးကရၢသနၢၣ်, ခးတၢ်သနၢၣ်, ဒ်န့ၣ်အသိးဖိၣ်စၢၤသ့ၣ်တဖၣ်ဒီးပှၤမၤသကိးတၢ်ကိးဂၤဒဲး, ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤ တနီၤလၢတၢ်ထုကဖၣ်သးခု, ဒ်န့ၣ်အသိးနီၤလၢတၢ်ဘၣ်မၤတီၢ်, တနီၤလၢဆံဆဲၣ်ပူၤ, တနီၤတၢ်သးဆိ, တနီၤလါလဲဆိကတၢၢ်ဒၣ်လဲာ်အိၣ်ဝဲဒၣ်လီၤ. ဆိၣ်ဂ့ၤအဝဲသ့ၣ်တဖၣ်တၢ်ဖံးတၢ်မၤခီဖျိလၢလုၢ်ထီၣ်လၢကစၢ်အဃိ ဘၣ်ဆိၣ်လၢနၤဒီးပဒီပုၢ်ဝဲၢ်လၢ အိၣ်ဒီးတၢ်သူၣ်ကညီၤသးကညီၤ, ဒီးဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်စ့ၢ်ကီးလၢတၢ်ဘၣ်မၤတီၢ်တၢ်မၤစၢၤသ့ၣ်တဖၣ်, နကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး တၢ်ဖံးတၢ်မၤကဘၣ်ဆိၣ်လၢနၤန့ၣ်တက့ၢ်. ဆၢဘၣ်စ့ၢ်ကီးဒ် ကစၢ်သးဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် လၢခရံာ်အပူၤကိးဂၤဒဲး နကဆိၣ်ဂ့ၤအဝဲသ့ၣ်တဖၣ် တၢ်ဖံးတၢ်မၤကဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနွံအံၤပအိၣ်ဒီး MIT Sunday ဘါထုကဖၣ်လၢသရၣ်မုၣ်လၢခဲအံၤ ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးကၠိတဖျၢၣ်စ့ၢ်ကီးဘၣ်ဆိၣ်လၢနၤ, ဒ်န့ၣ်အသိး ကစၢ်ထါညါပအိၣ်ဒီး home cell သ့ၣ်တဖၣ် လၢမၤလိကစၢ်ကလုၢ်ကထါတဟံၣ်ဘၣ်တဟံၣ်, ပအိၣ်စ့ၢ်ကီးသးစၢ်တၢ်မၤလိလံာ်စီဆှံ ဘါထုကဖၣ်လၢသရၣ်လၢတီခိၣ်ရိၣ်မဲတၢ်, ဒ်န့ၣ်အသိးကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပမ့တမ့ၢ်တၢ်နီတမံၤဘၣ်ဆၣ် ကစၢ်ယွၤသူဒံးပှၤ လၢကစၢ်တၢ်ဖံးတၢ်မၤအဃိ ပကအိၣ်ကတဲာ်ကတီၤသးထီဘိလၢယွၤအဘီအမုၢ်, တၢ်သးခုကစီၣ်ကဝးက့ၤဟီၣ်ခိၣ်အသူပဝဲသ့ၣ်တဖၣ် နကလုၢ်ကထါအိၣ်ဃိကဘၣ်မၤသးသပှၢ်ပှၢ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပဝဲကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, လၢဘၣ်တၢ်စၢဃာ်လၢသံၣ်သဘ့ၣ်တဖၣ်လၢပှၤနစဲးဖိကထူၣ်ဖျဲး, လၢကသံၣ်ကသီသ့ၣ်တဖၣ်လၢကစၢ်ခရံာ်မံၤအဃိကထူၣ်ဖျဲး, တနံၤညါအံၤပဝဲလၢအိၣ်ဒီးတၢ်ဝံတၢ်ယိးသ့ၣ်တဖၣ် ဖဲပာ်ထီၣ်လၢကစၢ်ယွၤအလိၤ ပတၢ်က့ၤကမ့ၢ်တၢ်လၢအလီၤဆီန့ၢ်ဒံးတၢ်ဟဲနုာ်လၢအိၣ်ဒီးတၢ်ဝံတၢ်ယိး, ဆိၣ်ယွၤပှၤမုၣ်ကိးဂၤဒဲးလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီလၢသရိာ်စိမိပူၤလၢ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပတသ့ၣ်ညါတၢ်ခဲလၢာ်ဘၣ်. ဘၣ်ဆၣ်တၢ်လၢကစၢ်အတၢ်သ့ၣ်ညါတၢ်ခဲလၢာ် ကမၤပှဲၤက့ၤကစၢ်ဖိမုၣ်ခွါကိးဂၤဒဲး အတၢ်ဟးထီၣ်ကမ့ၢ်လၢမဲာ်လီၤဆီဒ်မိၢ်နီၢ်ဃါနၤအသိးကသ့ ဘါထုကဖၣ်လီၤ. မၤမနုၤမးတသ့ဘၣ်. ကွၢ်ထီၣ်တၢ်သးကညီၤဆူနၤလီၤ. ဆီၣ်လီၤသးလၢကစၢ်အမဲာ်ညါလီၤ. ဃ့သ့ၣ်ညါထီၣ်တၢ်တနံၤအံၤကမ့ၢ်တၢ်လုၢ် လၢအဘၣ်ကစၢ်ယွၤအသးအိၣ်ကျဲ သးစီဆှံမၤတၢ်, ဒီးတနံၤအံၤတၢ်လၢအအိၣ်တ့ၢ်လၢပတသ့ၣ်ညါဒီးဘါထုကဖၣ်သ့ၣ်တဖၣ်ဒၣ်လဲာ် ပသ့ၣ်ညါကစၢ်လၢအပာ်အစုထွဲဒီးဃ့န့ၢ်ပှၤတၢ်အဃိန့ၣ် ဒုးလၢထီၣ်ပှဲၤဒီးတၢ်ဃ့သ့ၣ်ညါတမ့ၢ်လၢပဃိဘၣ်. ခီဖျိလၢပှၤနစဲးဖိယ့ၣ်ၡူးခရံာ်မံၤဒ်ကစၢ်လီၤ. သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲလၢပှၤနစဲးဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုး အးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်နုာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၢအတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပဒိးမ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤဒီးသုလၢအမဲာ်ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးခရံာ်, သးတမံၤလၢအိၣ်လၢယ့ၣ်ၡူးအပူၤ, ကအိၣ်လၢပဝဲ ယွၤအဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, အိၣ်လၢအပူၤ, လဲၤတၢ်ဒီးမၤနၢၤတၢ်, ကအိၣ်လၢပပူၤ ဒီးကနဲၣ်ပျဲလၢပတၢ်လဲၤဒီးအီၤ, ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါကိးဂၤဒဲး ယွၤအစိကမီၤကအိၣ်ဖျါလၢမၤဘျါက့ၤအီၤ, ကစၢ်ဖိမုၣ်ဖိခွါလၢအိၣ်ဒီးတၢ်စၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီးအဒိၣ်ကတၢၢ်ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်လၢအိၣ်လၢသရိာ်စိမိၤပူၤမ့ၢ် Zoom meeting, Facebook live stream, YouTube ပူၤ ကိးဒံနီၢ်ဂၤဒဲးလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. ကစၢ်ယ့ၣ်ၡူးခရံာ်ဒီပုၢ်ဝဲၢ်သ့ၣ်တဖၣ်လၢ